ကဲ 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 ကဲနီၤ ဂီၤနံၤနၤဟါလၢအဂ့ၤ ဒီပုၢ်ဒီဝဲၢ်သမုသကိးကိးဒ်နီၢ်ဂၤဒဲးနီၤ. ခဲအံၤ ပဟဲပတိၢ်သးဒီးကညီ library လၢအသီတဘျီကဒီးဒီးလံ. လၢပတၢ်ဟဲတိၢ်လိာ်သးဒီးကညီ library လၢအသီတဘျီညါအံၤန့ၣ် ပသးအိၣ်ဟဲတဲယုာ်န့ၢ်လိာ်သးတၢ်တဲလၢအသီတယုၢ်ကဒီးနၤဧၢ. ဒီးတၢ်တဲလၢယကဟဲတဲန့ၢ်သုလၢအသီတယုၢ်ကဒီးအံၤန့ၣ် အခိၣ်တီ ပာ်လီၤဝဲဒၣ်အခိၣ်တီဒ်အမ့ၢ်ဝဲဒၣ် သီခါလၢ ဟးအါထိးလၢပှၢ်ပူၤဟးဃုတၢ်အူတၢ်ပီ တဂၤဒီးအဝဲ မီၤဆိကၠီၤဘူၣ်န့ၣ်လီၤ. မီၤဆိကၠီၤဘူၣ် တၢ်လၢသီခါ ဟးဃုတၢ်အူတၢ်ပီ ပတဲပကဲသိး online စ့ဧါ online ပှၢ်လါစ့ အဝဲသီခါ တမျိုးန့ၣ်ဒီး အဝဲမီၤဆိကၠီၤဘူၣ်အဂ့ၢ်အကျိၤအံၤန့ၣ် မ့ၢ်ကဟဲစ့အသး မ့ၢ်ကမၤစ့အသးကလဲၣ်ဒီး ပကဟဲဒီး ပကဒိကနၣ်သကိးစးကွၢ်ထံ ကဲ ပတဲယံာ်ဒီးယံာ်လီၤနီၤ, ပတဲအါဒီးအလီၢ်တဲထီထီလီၤ ပကလဲၤလၢပတၢ်တဲလီၤ. တၢ်တဲဝဲဒၣ်လၢခံလူပျၢၢ်န့ၣ်တဘျီနၤဧၢ သဝီအိၣ်ဝဲဒၣ်တဖျၢၣ်, လၢသဝီတဖျၢၣ်အပူၤန့ၣ် အိၣ်သူၣ်လီၤအသးလၢမံခိၣ်သိၣ်လးပှၢ်လါကျါလီၤ. ဒီးသဝီတဖျၢၣ်န့ၣ် အဝဲနကဘၣ်လဲၤသဝီတဖျၢၣ်တဖျၢၣ်န့ၣ် ယံာ်ဒိၣ်မး, ဘၣ်ဆၣ်ဒီးသဝီတဖျၢၣ်အပူၤန့ၣ် ပှၤဟံၣ်ခိၣ်ဒုးအိၣ်သူၣ်လီၤသးတအါတစှၤဘၣ်ဒုး ကအိၣ်က့ၤဖဲ အဝဲအဖျၢၣ်တဆံ ဆံဘျဲၣ်ဘျဲၣ်သ့ၣ်ယါန့ၣ်, ဒီးဟံၣ်ခိၣ်တဖျၢၣ်တဖျၢၣ်န့ၣ်ဒုး နကဘၣ်လဲၤကၠီၤစူၤလိာ်သးအိၣ်က့ၤနၤဧၢ, ဖဲန့ၣ်တဖျၢၣ်တဖျၢၣ်န့ၣ် ပှၤမၤဝဲဒၣ်ဟီၣ်ခိၣ်လီၢ်လဲၢ်မး ဘၣ်မနုၤအဃိလဲၣ်န့ၣ် ပှၤကညီတအါထီၣ်တဝီလီၤဒံးဘၣ် ပှၤကညီအိၣ်စှၤဒံးနၤဧၢ, ပှၤကညီအိၣ်စှၤဒံးယါန့ၣ် ဟီၣ်ခိၣ်လီၢ်သ့ၣ်လဲၢ်ယံၤ ဒီးဖဲန့ၣ်ပှၤအိၣ်ဒူပူၤသဝီပူၤသ့ၣ်တကျးန့ၣ် အဝဲသ့ၣ်ဘုၣ်အီၣ်ကျီဘုၣ်အီၣ်ပနၢ်သဲး, ဒီးဘုၣ်အီၣ်ထိၣ်ဘုၣ်အီၣ်ဆီသဲးယါန့ၣ် ဘုၣ်အီၣ်ထီသဲး, တကးဒံးဘၣ် ဘုၣ်လၢဃဲၤဒဲးထွံၣ်သ့ၣ်မတၤနီၤ, ဘၣ်မနုၤအဃိလဲၣ်, ပှၤကညီကစၢၢ်ခိၣ်န့ၣ် အဝဲတၢ်အိၣ်မူဒုးယါန့ၣ်လီၤ. ဘၣ်န့ၣ် အဝဲသ့ၣ်လဲၤတၢ်က့ၤတၢ်ဃုအီၣ်ဃးအီၣ်သ့ၣ်မတၤမ့ၢ်ဂ့ၤဒုး အဝဲပာ်မုၢ်ပာ်သကိးဝဲလၢအထွံၣ်လီၤမး ပာ်မုၢ်ပာ်သကိးဝဲလၢအထွံၣ်လီၤ. အခိၣ်ဃိန့ၣ်ဒီး မ့မ့ၢ်လၢအိၣ်လၢဟံၣ်လၢဃီဃီဒုး ပှၤထဲအီၣ်တၢ်သ့ၣ်မတၤမ့ၢ်ဂ့ၤ, ပှၤလဲၤတၢ်က့ၤတၢ်လၢ တၢ်လဲၤတၢ်က့ၤလၢတၢ်လီၢ်တတီၤတတီၤန့ၣ် ပှၤသူဝဲလ့ၣ်ခိၣ်ဃိန့ၣ် ပှၤဘၣ်သူဝဲကျီနီၤ. တၢ်လၢလ့ၣ်န့ၣ် ပှၤတထံၣ်ပှၤသူကြီပနၢ်အါအါဘၣ်, ဘၣ်ဆၣ်သနာ်က့ ပှၤသူက့ၤန့ၣ် ပှၤတသူကြီအါအါဘၣ်. ပှၤသူအါတက့ၢ်လၢကျီမး. အခိၣ်ဃိန့ၣ် အဝဲ မီၤဆိကၠီဘူၣ်အံၤဒုး အဝဲအိၣ်ဝဲဒၣ်ဖဲသဝီဖျၢၣ်န့ၣ်အပူၤက့ၤလီၤ. ဒီးအဝဲမ့ၢ်ဝဲဒၣ်ပှၤတဂၤလၢ တၢ်ပှၤမ့ၢ်တဲလၢတၢ်လၢတၢ်ပှဲၤအိၣ်ဒုး တမ့ၢ်ယဲၢ်ဘၣ်, တၢ်တလၢတပှဲၤတမ့ၢ်ယဲၢ်ဘၣ်, အိၣ်စ့ၢ်ကီးဒီးဟံၣ်ဖိတဖျၢၣ် ဒီးအဝဲ အမိၢ်အပၢ် ဒီးအဝဲမ့ၢ်ဒၣ်ပှၤသဘျ့နၤဧၢ, တၢ်လၢညါန့ၣ် အပၢ်န့ၣ် ကဝဲမီၤဆိက့ၤမး ဟးဃုခးအီၣ်တၢ်မုာ်က့ၤ, ဒီးအဝဲပိာ်ဝဲအပၢ်ခံဘျီဒီး လီၢ်ခံဘျီ အဝဲအနီၢ်ဒိၣ်ဝီဘျီဒီး သးစဲက့ၤလၢတၢ်ဃုအီၣ်ဃးအီၣ်တၢ်ကဲမီၤဆိဒီးတၢ်ဃုခးအီၣ်တၢ်န့ၣ် အခိၣ်ဃိန့ၣ်ဒီး အဝဲ ပှၤကိးဝဲဒၣ်ကၠီဘူၣ်အံၤဒုး အဝဲ ဖဲတၢ်လီၢ်တခွံၣ်တခီၣ်န့ၣ်ဒုး အဝဲ မ့ၢ်နုာ်လီၤဖဲဃီဒုး တအီၣ်ဘၣ်ဘၣ်ဒုး တအိၣ်နီတဘျီဘျီက့ဘၣ်နီၤ. ဒီးအဝဲလုၢ်အီၣ်တၢ် မိၢ်သ့ၣ်မ့ၢ်ဂ့ၤ ဒီးအပၢ်သ့ၣ်မ့ၢ်ဂ့ၤ အံးထွဲကွၢ်ထွဲက့ၤဝဲလၢတၢ်ဃုအီၣ်ဃးအီၣ်န့ၣ်, ဒီးလၢအပူၤကွံာ်ဒုး အပၢ်ဒုးဖဲအညါဘီၣ်ဃဲဒုး လဲၤဂုၤက့ၤဂုၤအီၤ, ဒီးတဘျီတခီၣ်ဒီးအနီၢ်ဆံးယါန့ၣ် ဝဲပျံၤတၢ်က့ၤဘၣ်ယိၣ်ဒံး, ဒီးဘၣ်ဆၣ်သနာ်က့ အပၢ်ဒီးဟ့ၣ်ဂံၢ်ဟ့ၣ်ဘါအီၤ ဒီးအပၢ်န့ၣ် အဝဲသိၣ်လိစ့ၢ်ကီး နီၤလီၤခီလီၤက့ၤအီၤ ဟ့ၣ်စ့ၢ်ကီးအီၤ မ့ၢ်လၢ ကဲသိး တၢ်လၢနလဲၤလၢသံၣ်ပူၤပှၢ်ပူၤန့ၣ် နကဘၣ်ဒီတဒၢလီၤ နသးယါလဲၤတစဲးတမုာ်က့မး, ပမ့ၢ်တဲဒုးတမ့ၢ်အဒိၣ်အမုၢ်က့ဘၣ်, ဖဲပမ့ၢ်တဲဒီးတဂၤဂီၢ်မ့ၢ်န့ၣ်မး တဘျီဂီၢ်တဲတဂၤဂီၢ်တဲကန့ၣ်မ့ၢ်န့ၣ်, ဒီးမီၤဆိကၠီဘူၣ်အံၤဒုး အဝဲဒူပူၤသဝီပူၤဒုး အဝဲတၢ်မ့ၢ်ကိၢ်ထီၣ်ဒုး အဝဲလဲၤလၢသံၣ်လဲၤလၢပှၢ် ဘၣ်န့ၣ်နံၤဒီးလဲၤဝဲဒီး မ့ၢ်န့ၢ်အဝဲတၢ်ဖံးတၢ်ညၣ်မ့ၢ်ဘၣ်လီၢ်ဘၣ်စး ကကူလၢလၢဝဲလဲၤဟံၣ်ဖိဃီဖိဂီၢ် တနွံခံနွံအဂီၢ်ဒီး အဝဲအိၣ်ဘှံးအိၣ်သါဒီး မၤအီၣ်ယုၤက့ၤအမိၢ်ကျီၢ်န့ၣ်, လဲၤလၢသံၣ်ပူၤကျီၢ်ပူၤဒီး ကျီနံၣ်ကျီနီၣ်သ့ၣ်မတၤမ့ၢ်ဂ့ၤ ထဲးနီၣ်သ့ၣ်မ့ၢ်ဂ့ၤ ဒီးသူၣ်လီၤဖျးလီၤက့ၤတၢ်မုၢ်တၢ်ဘိတၢ်ဒီးတၢ်လၣ်သ့ၣ်မ့ၢ်ဂ့ၤ, ဒီးအံးထွဲကွၢ်ထွဲစၢၤဝဲမၤစၢၤဝဲမိၢ်ပၢ်န့ၣ် ဒီးမ့ၢ်ဘၣ်တဲဒီး တၢ်ဘူၣ်တဂ့ၤကၢ်တဘၣ်က့ဘၣ်ဘၣ်ဒီး အဝဲ ပၢ်တဂၤဒီး သ့သ့ဘၣ်ဘၣ်က့နီၤ တၢ်သူၣ်ပှၢ်ထီၣ်သးပှၢ်ထီၣ် ပှၤတဲသ့ၣ်ပှၢ်သ့ၣ်လီၤလီၤအဂ့ၢ် ဝၣ်ပှၢ်ဝၣ်လီၤလီၤအဂ့ၢ်မ့ၢ်ကန့ၣ်လီၤ. ဟးခိၣ်ဃိန့ၣ်ဒီး အဝဲအနီၢ်ကစၢ်ဒၣ်ဝဲဒီး ဒိးန့ၢ်ဘၣ်ဝဲ တၢ်ဆါဒ်လဲၣ် တဲဝဲဘၣ်, ကဲသိးတၢ်လူၤတကံယီၢ်တကးဃီ ကဲမ့ၢ်ဝဲတၢ်ညၣ်အိၣ်ထီၣ်ဃီ ဘျီ အဝဲပှၤဟးဒုးအီၣ်ဒီးသ့ၣ်ဃံဝၣ်ကဲ ပှၤဒုးအီၣ်ဒီး ကသံၣ်လၢသ့ၣ်တံၢ်ဝၣ်တံၢ် သ့ၣ်ဒိးဝၣ်လၢ်ဝဲ ဒီးပှၤဒုးအီၣ်တထံအူနိအူမတၤဒုး ပှၤကွဲဝံကွဲကလၤနာ်က့ ဝဲတဘၣ်လီၤသးဘၣ်နၤ အိၣ်ဒီးတယံာ်တမီၢ်ဒီး အဝဲပာ်လီၤတဲာ်က့ၤဟံၣ်ဖိဃီဖိ, အဝဲပာ်လီၤတဲာ်က့ၤဟံၣ်ဖိဃီဖိဒုး အဝဲ ကၠီဘူၣ်ဘၣ် အိၣ်တ့ၢ်က့ၤဝဲဒီးအမိၢ်ဒီး အီၣ်ခံဂၤန့ၣ် အဝဲသ့ၣ်ဘၣ်အိၣ်တ့ၢ်က့ၤဝဲ ဒီးကးဒံးဘၣ်ဒီးဘၣ်အိၣ်တ့ၢ်ဝဲဒီး ဒူၣ်ဖိထၢဖိသ့ၣ်အိၣ်က့ၤဖဲန့ၣ် ဟံၣ်ဖိဃီဖိကဲသိး ဘိးတံၢ်ဆွေမျိုးသ့ၣ်မ့ၢ်ဂ့ၤအိၣ်က့ၤ တအါတစှၤဘၣ် ဘၣ်တဲဒုးကဲသိးတဲပျးဝဲဒုး အဝဲကၠီဘူၣ်အမိၢ်န့ၣ်ဒုး အဝဲအဒီပုၢ်ဝဲၢ် အိၣ်က့ၤ သၢဂၤ, အဝဲသ့ၣ်ဒီပုၢ်ဝဲၢ်န့ၣ် ပိာ်မုၣ်ခံဂၤ ပိာ်ခွါတဂၤယါန့ၣ် ဒီးအဝဲသ့ၣ်အိၣ်သကိးဝဲတဝီတဖျၢၣ်ဃီန့ၣ်, ဖဲန့ၣ်ဒီး ကၠီဘူၣ်ဒီးအပၢ် ပာ်လီၤတဲာ်က့ၤအီၤဝံၤဝဲအလီၢ်ခံဒုး မ့ၢ်ဘၣ်တဲတၢ်ကတိၤလၢအဖုၣ်ဒုး အဝဲဒုးဘၣ်ဟံးထီၣ်မူဒါလၢအပၢ်အလီၢ်, ဘၣ်ဟံးထီၣ်မူဒါလၢအမိၢ်အလီၢ်တဝီ, ဒီးအမိၢ်ဒီးသးပှၢ်ထီၣ်လံယဲ, မၤတၢ်တကဲအါလၢၤဘၣ်, ဒၢးထံဒၢးနိနာ်က့သ့ၣ် မၤဝဲတကဲအါလၢၤက့ဘၣ်, ဖဲန့ၣ်လီၤဒီး မ့ၢ်ဝံၤဘျီ ကၠီဘူၣ်ဒုး အတဘၣ်ဘၣ်, ဒီးကစၢ်ဒုးသူၣ်ဘၣ်ဒိသးဘၣ်ဒိက့, တုၤမးလၢပၢ်အိၣ်ဆၢကတီၢ်ဒုးလဲၤတၢ်က့ၤတၢ်ဒီး မိၢ်ဒီးပၢ်ခံဂၤဒီးအိၣ်ဒီးအဝဲသ့ၣ်ပိာ်သကိးတဲသကိးဝဲဒၣ်တၢ်ဒီး အသကိးဘၣ်သကိးဝဲက့, ဖဲအံၤလၢ အတၢ်ခံတဂၤ အတၢ်ကွၢ်ထွဲက့ၤအီၤတဂၤ, အတၢ်အိၣ်တ့ၢ်က့ၤတဂၤလီၤဒီး ကၠီဘူၣ်န့ၣ်အိၣ်လီၤလီၤခံလီၤဒီး ဝဲမၤအီၣ်ယုၤဝဲအမိၢ် ကွၢ်ဝဲတၢ်တၢ်မဲာ်ကူမဲာ်လၢလၢဟံၣ်ပူၤဃီပူၤဒီး ကွၢ်ဝဲဒၣ်တၢ်ဖံးတၢ်ညၣ်မဲာ်လီၤဃိဒီး လဲၤလၢသံလဲၤလၢပှၢ်နီၤ အဝဲကၠီထီၣ်ဝဲဒီးအကျိဒီးအဝၣ်ဖဲန့ၣ်, အပၢ်န့ၣ်ပာ်တ့ၢ်န့ၢ်ဝဲအကျိတခိၣ်က့နီၤ ပဝဲ ကျိတခိၣ်န့ၣ်ဒုး ကျိမုၢ်မုၢ်နီၢ်နီၢ်ယ့ၢ်လီၤ ကျိတခိၣ်န့ၣ်ဒီး အပၢ်ပာ်တ့ၢ်န့ၢ်အကျိတခိၣ်န့ၣ် ဖဲလၢအပၢ်တချုးသံဒံးဘၣ်ခါ တဲဝဲဒၣ် ဖိဧၢ တဲဝဲဒၣ်, အဝဲကျိတခိၣ်အံၤဒုး စးလၢနီၢ်ဆံးခါလံၤလံၤ တုၤလၢနနီၢ်ဒိၣ်ထီၣ်အံၤန့ၣ် ပၢ်တဒုးခးနၤနီတဘျီဘၣ်ကျိတခိၣ်အံၤ, ဒီးကျိတခိၣ်အံၤန့ၣ် ပၢ်တသူကရီက့ဘၣ်, အဝဲပသူဝဲဒၣ်လၢ တၢ်ဂ့ၢ်လၢအရ့ဒိၣ်လီၤမး, အခိၣ်ဃိန့ၣ်ဒီး ဝဲအံၤ ခဲဒုး ယကအးလီၤက့ၤလၢနစုပူၤလီၤ, ဒီးနကွၢ်သူက့ၤအီၤ, အဝဲတမ့ၢ်လီၤဘၣ်အယ့ပီၤ အဝဲဒၣ်အိၣ်ဒီးအချံဖဲဖဲအံၤန့ၣ် တပူ, အချံဒိၣ်တပူ အချံဆံးတပူ, တၢ်တခါခါလၢနကွၢ်မဲာ်ဒိၣ်တလၢ နကွၢ်ဒီးနထံၣ်ဒီးတၢ်ဖိဆံးကျါမ့ၢ်တန့ၢ်လၢၤဘၣ်ဒီး နထံၣ်န့ၢ်က့ၤဒီးတၢ်ဖးဒိၣ်တခါအံၤ, အဝဲန့ၣ်န့ၣ် အဝဲကဘၣ်လီၤထံးခံ ဘၣ်ဆၣ်သနာ်က့ဒီး အလီၢ်အကျဲမ့ၢ်တအိၣ်ဘၣ်ဒီး နသူဒီးနကျိလၢနကစၢ်သူညီနုၢ်ဝဲန့ၣ်န့ၣ်, ဒီးအပၢ်တ့န့ၢ်ဝဲကျိခိၣ်န့ၣ်ဒုး တဒိၣ်တထီက့ဘၣ် ဖဲနသူမုာ်ပိၢ်က့လီၤန့ၣ်, ဒီးဖဲဖဲန့ၣ်ဘျီ အဝဲဒိးန့ၢ်ဘၣ်ကျိခိၣ်လီၤ ဆၢကတီၢ်ဘၣ်တၢ်ဒီးလဲၤဃုခးအီၤ အဝဲတဲအမိၢ်အိၣ်တ့ၢ်ဆိဘၣ်ဆၢလဲၤတဲဘၣ် အမုၢ်ဂၤဖါတံၢ်သဲးအတမုၢ်တခွါသဲးမး, ဖဲန့ၣ် အဝဲလဲၤဃုအီၣ်ဃးအီၣ်ဒီးလဲၤသကိးဝဲဒီးမုၢ်ဒီးတခွါ ဒီး အိၣ်လၢဟံၣ်လၢပှၤအိၣ်တ့ၢ်လၢလီၢ်ခံဒီး ပှၤအိၣ်တ့ၢ်သကိးဝဲဒီးပုၢ်ဒီးဝဲၢ်သဲးဒီး ဖိဒိၣ်ကၢ်လံသဲးယါန့ၣ် ဒီးအံးထွဲကွၢ်ထွဲလိာ်သး ဒီးဖဲန့ၣ်ဒီး သ့သ့ဘၣ်ဘၣ်ယ့ၣ်နီၤ တၢ်တဘျီန့ၣ် အဝဲမီၤဆိ ကၠီဘူၣ်အံၤန့ၣ်ဒုး ပာ်လီၤသးလၢကလဲၤဝဲပှၢ်လၢအဒိၣ်တဘ့ၣ်နၤဧၢ, ဖဲန့ၣ် ပာ်လီၤသးကလဲၤလၢပှၢ်အဒိၣ်တဘ့ၣ် တၢ်ဃုအီၣ်ဒၣ်ဖဲအဘူးဒုးအီၣ်ဘၣ်ဒုးအီၣ်ဘၣ်က့နၤ အီၣ်ဘၣ်တၢ်ဖိတၢ်လံၤလၢအဆံးသ့ၣ်မတၤ ဘၣ်မ့မ့ၢ်လၢအဒိၣ်ဒုးနဘၣ်ခိးနးတချုးဒံး ဘၣ်ဒီးဘျီဘၣ်နဃုအီၣ်နအီၣ်ဘၣ်လၢၤဘၣ်နီၤ ဝဲက့ၤစံၣ်ဝဲလၢတၢ်လီၢ်အယံၤလၢၤဘၣ်ဒီး ဖဲန့ၣ်လီၤဒီးကစၢ် ဆိကမိၣ်ဝဲတဘၣ်က့ဘၣ်, ဖဲန့ၣ်လီၤဒီးအဝဲတဲအီၤတၢ်ဒီးမုၢ်ဒီးတခွါဒီး ကျါန့ၣ်ဒီးတဲဝဲဒၣ် မ့ၢ်သ့မ့ၢ်ဘၣ်ပလဲၤညီလၢ ပှၢ်ဖးဒိၣ်လၢတၢ်လီၢ်ယံၤတတီၤဧါ, ဖဲန့ၣ် တၢ်လီၢ်တတီၤန့ၣ် ယကွၢ်လီၤဂာ်ဘၣ်ယၤ အဝဲ တၢ်ဖိတၢ်လံၤဒိၣ်ကအိၣ်နၤ ဘၣ်မနုၤဃိလဲၣ်, အဝဲယကွၢ်ကနၣ်လီၤဂာ်ဘၣ်ယၤ ပှၤလဲၤတတုၤကြီအါမးနၤ တဲဝဲဒၣ်. ဒီးအတခွါတဲအီၤ ပလဲၤဘူၣ်ဧါမ့ၢ်ဧါ, ဖးယံၤဖးယီၤဒီး ပပိာ်နခံဘူၣ်ဧါ, ပလဲၤဃဲကီး ပဟဲက့ၤတုၤလီၤဘၣ်ဒုး ပှၤလဲၤတၢ်က့ၤတၢ် ပှၤဟးထီၣ်ဟးလီၤ, ပှၤတတဲဝဲဒ်န့ၣ်ဘၣ် ဝဲတဲဘၣ်တခွါန့ၣ်, တခွါဒုးတဲဝဲတလဲၤဘၣ် ပှၤကွဲပှၤတဂၤ ပှၤတလဲၤဘၣ် မ့ၢ်တလဲၤဘၣ်ဒီးလဲၤဘၣ်ဝံၤ, မ့ၢ်တလဲၤဘၣ်သးကလဲၤတဂၤလီၤ. ဖဲန့ၣ်ဝဲတတဲဘၣ်အမိၢ်ဘၣ် ဝဲကလဲၤတၢ်ကက့ၤတၢ်န့ၣ်, ဖဲန့ၣ်တဘျီဒီး ဒုး တၢ်တဘျီဒုး ပှၤပာ်လီၤတၢ်ကလဲၤဒုး အဝဲကတဲာ်ကတီၤပာ်အကျိချံပှၤသၣ်, အဘျါအူဘျါအ့ၣ်သ့ၣ်မတၤမ့ၢ်ဂ့ၤ အထၢၣ်အမီ ဒီး အတၢ်ဖိတၢ်လံၤလၢကလဲၤမံတ့ၢ်ဝဲဒၣ် နဘၣ်လဲၤဘၣ်ဝဲပှၤတဝီတဖျၢၣ်အံၤဖဲန့ၣ်, နဘၣ်လဲၤဘၣ်ဝဲတဝီတဖျၢၣ် နဘၣ်လဲၤမံတ့ၢ် ဘၣ်လဲၤတနၤကျဲဒီး တနံၤတနၤ ဒီးလၢမုၢ်ဝါထီၣ်မးကတုၤဝဲပှၢ်တဘ့ၣ်န့ၣ်, ဖဲန့ၣ်ဘျီဒုး ဘၣ်တလဲၤပိာ်အခံနီတဂၤဘၣ် ဘၣ်ဆၣ်သနာ်က့ဒီး ကစၢ်သးတဟးဂီၤဘၣ်, ကစၢ်လဲၤဒၣ်ဝဲလီၤ. ပှၤတလဲၤနီတဂၤဘၣ်, ပှၤတလဲၤနီတဂၤဘၣ်ဒီး ကစၢ်ကလဲၤလီၤ ဖဲန့ၣ်, ဘျီဒီးဝဲဆၢတဲာ်လီၤအသးဘျီဒီး အဝဲ လဲၤဝဲန့ၣ် ဆၢကတီၢ်ဘၣ်, ဘီထီၣ်ကျဲလီၤ လဲၤ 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 ပှၤထီၣ်ကစၢၢ်လံ, ဘျီန့ၣ် လဲၤတုၤလၢပှၢ်ပူၤန့ၣ် လဲၤလဲၤကျဲလၢပၢၤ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 လီၤ ထီၣ်ဒီးကစၢၢ်ဒီး ထီၣ်ကစၢၢ် ထီၣ်ကစၢၢ် ထီၣ် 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 ထီၣ်တုၤလၢ ကစၢၢ်ကပၤန့ၣ် ပှၤ အဝဲအိၣ်ဘှံးဖဲန့ၣ်တပျၢ် ပှၤကစၢၢ် တၢ်အဝဲကျဲတဘိန့ၣ် ဝဲလဲၤဘၣ်ယဲနၤ, တၢ်အဝဲလဲၤပိာ်ဘၣ်အပၢ်ခံညါတဘျီလံမ့ၢ်တၢ်လီၢ်တီၤန့ၣ်, ဝဲလဲၤဘၣ်အိၣ်ဘှံးဖဲကစၢၢ်ကပၤန့ၣ်လီၤဒီး ပှၤအဝဲထံၣ်သ့ၣ်နီၣ်ထီၣ်က့ၤဝဲဒၣ် လၢညါဝဲဟဲဒီးအပၢ်န့ၣ် အပၢ်အိၣ်ဘှံးဂ့ၤအီၤတၢ်လီၢ်အိၣ်တတီၤ ဝဲတၢ်လီၢ်တတီၤန့ၣ်ဒုး ကွၢ်လၢတၢ်ဝဲပာ်ဒုးအိၣ်ဒီးသၣ်မုၢ်ကၠူၣ်တထူၣ်ဖဲန့ၣ်, မ့ၢ်ဝံၤဘျီဒီးအိၣ်ဘှံးဖဲတမံၤခီၣ်ထံးန့ၣ်ဖဲန့ၣ်, အိၣ်ဘှံးဖဲတမံၤခီၣ်ထံးန့ၣ်ဘျီဒီး ကွၢ်ထီၣ်ဝဲဒၣ်အံၤ တမံၤလၢ တမံၤတၢ်မ့ၢ်အထီယနၤဝဲအထီဘျီဒီး နမၤအီၣ်တုၤဘၣ် ကွၢ်ဒၣ်တမံၤဒုးအသၣ်လံ သၣ်ဘၣ်ဆၣ်သနာ်က့သၣ်တမံၤဒီးဘၣ်နီၤ, ကွၢ်ဒၣ်အံၤ လၢညါသ့ၣ်နီၣ်ထီၣ်ဘၣ်က့ၤဝဲဟဲဒီးအပၢ်ဘၣ်လၢတမံၤသၣ်, အဝဲမံဆၢကတီၢ်ဒီးလူၤထၢအီၣ်ဝဲကဲပှၤဖိသၣ်န့ၣ် သ့ၣ်နီၣ်ထီၣ်ဝဲဒီးပှၤကစၢ်သးဘၣ်ဒိယနၤ, ကစၢ်သးဘၣ်ဒိနာ်က့ အမၤတဘၣ်ဘၣ်, ကစၢ်သးဘၣ်ဒိနာ်က့ ဆိကမိၣ်ထီၣ်က့ၤဝဲ တၢ်အံၤဒုးလၢခိၣ်အံၤဒုး ပှၤအါဒံအါဂၤဒုး အိၣ်ဒီး က့ၤဆိတနီၤ က့ၤနီၤစးတနီၤတၢ်အံၤ, ပမ့ၢ်ဒၣ်ပှၤဒူလၢခိၣ်ဖိအံၤ ပမ့ၢ်ဒၣ်ပှၤတမှံၤဒီး ပမ့ၢ်ဒၣ်တမူတကိးလီၤမး, တၢ်အံၤ ပမ့ၢ်ဘၣ်ကွၢ်ဒီး တၢ်မ့ၢ်သးပှၤကိးလီၤဒီးဒၢက့ၤဝဲလၢဟံၣ်ဖိဃီဖိတဒူၣ်တဒူၣ်က့န့ၣ်, ခိၣ်ဃိဒီးမၤတဘၣ်ယဲဘၣ်, တၢ် တၢ်အံၤဆိကမိၣ်ထွဲက့ၤအမိၢ်ဒီး ဘျီဒီးဆိကမိၣ်ထွဲအမိၢ်နာ်က့ အမိၢ်ဒီးအိၣ်တ့ၢ်လၢသးနၢၤလီၤ ပှၤကလဲၤဒ်တဘျီညါအံၤဒုး မ့ၢ်ဟဲက့ၤဒုး ဟဲက့ၤဝံၤဝဲကးကးက့လီၤယဲ ဖဲန့ၣ်ဘျီဒီး အိၣ်ဘှံး ဝံကသူၣ်သးဒီးခိၣ်မီၤ လၢညါပှၤထံၣ်န့ၢ်ဝဲခိၣ်မီၤဒီး ဝၣ်စန့ၣ်မး ထံၣ်န့ၢ်ဝဲဒၣ် မၤသးဖဲဖုဖုဖိန့ၣ် ကၢၢ်ထီၣ်ဝဲန့ၣ် ဝံကသူၣ်ဝဲသးကသူၣ် ကသူၣ်ဒီးတကၠိဖိဒီးကလံၤဖိဟဲအူထီၣ်ဖဲကဲးကဲးလီၤပှၤ တၢ်လၢအိၣ်ဘှံးအိၣ်သါ ဘျီဒီး အဝဲအီၣ် ယါလီၤအီၣ်တဘျုးသဲးသၣ်သဲးဝံၤဘျီဒီး အဝဲကမၢၤထီၣ်က့ၤဝဲဘျီဒီး ပှၤအိၣ်ဘှံးဘျဲလီၤဒီး ထီၣ်ကစၢၢ်လီၤလံ ဖဲန့ၣ် အဝဲဝံထီၣ်ဒီးအကုအမီၤအဃံအဃးဘျီဒီး အဝဲထီၣ်ကစၢၢ်လံ ထီၣ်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  ဝဲကသးဟူးကသးဃဲနီၤ ဖဲန့ၣ် ဘျီဒီးဝဲထီၣ်ပာ်ဝဲလၢ ကစၢၢ်ဒီခိၣ်န့ၣ်နၤဧၢ, ထီၣ်ပာ်လၢကစၢၢ်ဒီခိၣ်ဘျီဒီး ကွၢ်လီၤဝဲပှၤတဝီဒုးဖျါလံ, ဖဲကစၢၢ်ကျံလီၤဝဲန့ၣ်ဒုး ပှၤတဝီလီၤနၤ ဖဲန့ၣ်ဒုး ကွၢ်ကၠိလီၤပှၤတဝီ ပှၤတဝီဝဲန့ၣ်ဒုး တၢ်သ့ၣ်ဒိၣ်ဝၣ်ဒိၣ်ကဲးဒၣ်ဆၢကတီၢ်ဖဲန့ၣ်ခါန့ၣ်ဒုး တၢ်ကိးသ့ၣ်ကိးဝၣ်မ့ၢ်ဂ့ၤ ပှၤမၤအီၣ်ဆါအီၣ်သ့ၣ်မ့ၢ်ဂ့ၤတအိၣ်ဘၣ်မးနီၤ, တၢ်ဖိတၢ်လံၤသ့ၣ်မတၤန့ၣ် အဝဲအိၣ်လၢပှၤဃုခးအီၣ်ဒ်န့ၣ်လီၤ, ဒီးအဝဲလၢ ပှၤကကိၢ်ကူဆါအီၣ်ဖဲန့ၣ်ဟီဒုးတအိၣ်ဒံးဘၣ် ပှၤကညီစၢ်ဒံးနီၤ, ဖဲန့ၣ်ဘျီဒီးကွၢ်ကၠိလီၤဝဲတဝီဖျၢၣ်န့ၣ်ဟီဒုး ဟံၣ်ခိၣ်ဖျါ ပူၤတိၢ်ပူၤတိၢ်, ဒီးခီဖျိလၢသ့ၣ်ဒိၣ်ဝၣ်ဒိၣ်ဒိၣ်ဘၢအီၤဒီးကွၢ်ကၠိလီၤဝဲဖျါ ကဒၢကဒၢ ကွၢ်ကၠိဖျါလီၤဝဲကဒၢကဒၢလီၤဒီး ပှၤဖဲန့ၣ် ပှၤဆ့ၣ်နီၤအိၣ်ဘှံးဒီးဖဲကစၢၢ်ဒီခိၣ်န့ၣ် တၢ်ယၤတဂၤ တၢ်အိၣ်ညါဘှ့ၣ်ယုၢ်နီၤ, ပှၤဖဲန့ၣ်လီၤဒီး နၢ်ဟူလၢသီရံကိးဒီးဖဲန့ၣ် ထိၣ်မူဂူကိးဒီးဖဲန့ၣ်ဘျီဒီး ပှၤတၢ်သဲးယုၢ်ဘၣ်ဒီးအသးဒီးလံ, အံၤအံၤ သ့ၣ်နီၣ်ဘၣ်မးလၢ ပပၢ်လၢညါ ပလဲၤပက့ၤ ပဟဲက့ၤဒီးပပၢ်ဒီး ဟဲက့ၤအိၣ်ဘှံးအိၣ်သါမၤတၢ်လီၢ်တတီၤဘၣ်တတီၤဒီး ပှၤဒ်ပကဲပှၤဖိသၣ်အသိးဒီး ပဟးစးကျီတၢ်ဒီး ပပၢ်ပဟးစးတၢ်န့ၣ် ထံၣ်လၢအံၤထံၣ် လီၢ်ခီဒီး ပပၢ်တဲဆၢပှၤကဲတကဲတဲဘၣ်ဘၣ်နီၤ ဖဲန့ၣ် နာ်က့ပှၤသ့ၣ်နီၣ်ထီၣ်ဘၣ်က့ၤအတၢ်အိၣ်မူလီၢ်လံၤဖဲအိၣ်ဘှံးန့ၣ် ဘျီလီၢ်ခံဘျီ မၤတဘၣ်ဘၣ်, ဘၣ်ပာ်ဆူၣ်သးဘျီဒီး ကၠိဖိအိၣ်ဘှံးဘျါဒီး အဝဲကၢထၢၣ်ခံဒီး အဝဲလဲၤလီၤ. အဝဲလီၤလီၤက့ၤကစၢၢ်န့ၣ်လံ, အဝဲလီၤက့ၤကစၢၢ်လီၤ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  တုၤလၢကစၢၢ်ခံဒးလီၤ, ဘူးအီၤဒီးပှၤတဝီလံ, ဖဲန့ၣ် ဘူးအီၤဒီးပှၤတဝီဘျီဒီး အဝဲစဲးလဲၤလီၤ, အဝဲစဲးပိာ်လီၤဝဲဒၣ်ထံကျိ, ထံမတြိၤကျိန့ၣ် ထံကျိဖိန့ၣ်, ဝဲဒၣ်ထံကျိဖိတဘိ ဃံဂ့ၤမးဒီး အဝဲပိာ်လီၤဝဲထံကျိန့ၣ်, ပိာ်လီၤပိာ်လီၤပိာ်လီၤ ပိာ်လီၤလၢထံကျိက့ၣ်နၢၣ်န့ၣ် လဲၤတုၤဝဲလၢပှၤတဝီတဖျၢၣ်နၤဧၢ, ပှၤတဝီတဖျၢၣ်န့ၣ် အိၣ်သူၣ်လီၤသးဒုး တယံၤတဘိဒီး အဝဲ ထံကျိ ခိၣ်က့ဘၣ်နီၤ, အတၢ်နာ်က့ဒီး ထံကျိခိၣ်ဒုးနကဘၣ်လဲၤဒုး ကအိၣ်အမံးနံး 10 ဒ်လဲၣ်လၢခီၣ်န့ၣ် မံးနံး 10 မံးနံး 20 ဒီး ယန့ၣ်ယဲလဲၤလၢခီၣ်န့ၣ်, ဘၣ်မနုၤလဲၣ် ပှၤတဝီန့ၣ် မ့ၢ်သူၣ်ဘူးဒီးထံကျိဘျီဒုး ထံမဲာ်ဒိၣ်တပှၢ်တၢၢ် တဝီဟးဂီၤဝဲသ့နီၤ, အခိၣ်ဃိန့ၣ်ဘျီဒီး ပှၤမၤဝဲဒၣ်ယံၤ ဖဲန့ၣ်ဘျီဒီး အဝဲလဲၤဝဲလီၤဘၣ်ဒၣ်ပှၤတဝီတဖျၢၣ်, လဲၤဝဲလီၤဘၣ်ဒၣ်ပှၤတဝီတဖျၢၣ်ဘျီဒီး လဲၤကိးဒၣ်တဝီတဖျၢၣ်န့ၣ်ဒုး ဘှ့ၣ်ဂ့ၤမးနၤတဝီတဖျၢၣ်န့ၣ်, ဘၣ်ဆၣ်သနာ်က့ပှၤကညီကွၢ်အိၣ်လၢဟံၣ်ပူၤတဂၤတဂၤတဂၤ, တကိးပှၤကညီဘၣ် တစးပှၤကညီဘၣ်, ဖိဒိၣ်မ့ၢ်နကလဲၤဖဲလဲၣ် ဖိဒိၣ်မ့ၢ်နကက့ၤဖဲလဲၣ်, ဖိဒိၣ်တအိၣ်ဘှံးအိၣ်သါယၤ မ့ၢ်လီၤကၠီမ့ၢ်ဂ့ၤ နီၢ်မ့ၢ်ဂ့ၤ ပုၢ်မ့ၢ်ဂ့ၤ, ပှၤတတဲဒီးအီၤဘၣ်နၤ ပှၤအိၣ်လီၤပှၤကစၢ်ကျိာ် ပှၤအိၣ်လီၤပှၤကစၢ်ကျါ, တဝီဆ့ၣ်နီၤတဲတဝီတဝီဒီး ကွၢ်စူၣ်အီၤဘျးဘျးဘျး ဆိကမိၣ်ဝဲဒၣ်လၢအသးပူၤဒီး ယဲဒၣ်ဒုး ခီဖျိလၢယတမ့ၢ်ဝဲဒၣ်ပှၤတဝီဖိဖဲအံၤဘၣ်ဒုး တမ့ၢ်လၢပှၤကတဲဒ်ယၤဘၣ်နီၤ, အခိၣ်ဃိန့ၣ်ဒီး ယတၢ်လဲၤအိၣ်ဒုးယဘၣ်လဲၤလီၤ, ဖဲန့ၣ်ဝဲလဲၤ, ဝဲလဲၤလဲၤလီၤဒီးပှၤတၢ်န့ၣ်မုၢ်ဟါန့ၢ်အီၤကနၤ, မုၢ်ဟါန့ၢ်အီၤဘျီဒီး ဝဲဘၣ်မံဝဲဒၣ်ဖဲ ထံကျိကၢၢ်ခိၣ်န့ၣ် ဖဲထံကျိကၢၢ်ခိၣ်ဒုး ဝဲသ့ၣ်နီၣ်ထီၣ်အပၢ်တၢ်ကတိၤလံ, အပၢ်တဲအဖိဧၢ, နမ့ၢ်လဲၤလၢသံၣ်လဲၤလၢပှၢ် နမ့ၢ်ဃုအီၣ် နမ့ၢ်ဃးအီၣ် နမ့ၢ်တကၠိၢ်ဂ့ၤတကၠိၢ်ဂ့ၤန့ၣ်နီၤ, နမ့ၢ်ပာ်သးနကမံတၢ်လီၢ်တတီၤန့ၣ် တဘၣ်မၤလၢသ့ၣ်ခီၣ်ထံးတဂ့ၤနီၤ, အဝဲ မံလၢတၢ်ဖီခိၣ် အီၣ်လၢတၢ်ဖီလာ်ယၤန့ၣ် ဒီးအဝဲသ့ၣ်နီၣ်ထီၣ်ဘၣ်က့ၤအပၢ်တၢ်ကတိၤယဲန့ၣ်ဘျီဒီး အဝဲ ပာ်လီၤအတၢ်ဘိၣ်တၢ်စၢၤဘျီဒီး လဲၤကျီန့ၢ်သ့ၣ်ကျီန့ၢ်ကွၢ်ဝံၤဘျီဒီး အဝဲဘံမကၠီထီၣ်ဝဲကဒံကဒါဒီးလၢသ့ၣ်ခံန့ၣ် တထီၣ်မံအိၣ်ဘှံးဝဲလၢသ့ၣ်ခံန့ၣ်, ဘျီဒီးအဝဲအီၣ်ဖဲတခါဒုး တချုးထီၣ်မံလၢသ့ၣ်ခံဒီးဘၣ်ခါဒုး ဖီအီၣ်တ့ၤအီၣ်ယၤနီၤ, တၢ်ဒ်အဝဲမ့ၢ်ဝဲဒၣ်မီၤဆိအသိးဒုး အပၢ်ဒုးသိၣ်လိပာ်အီၤအိၣ်က့ၤ တၢ်လၢပှၤကညီန့ၣ် တဲဝဲဒၣ်နမ့ၢ်ခုမးနအီၣ်ဘၣ်လီၤ, နမ့ၢ်ကၢၣ်ဒီးနနါနၢလီၤ, အခိၣ်ဃိန့ၣ်ဒီး အဝဲ သ့ၣ်လဲၤထၢဝဲလၢသၢဖျၢၣ်ဆီလီၤဝဲ, ပူၤလၢဟးဘီးန့ၣ် သ့ၣ်ဒ့ဝၣ်ဒ့လီၤဒီးဟဲက့ၤ မၤကဲၤထီၣ်ဝဲမ့ၣ်အူန့ၣ် ကၠိဖိဒီးမ့ၣ်အူကဲၤထီၣ်, ဘျီဒီးသ့ၣ်တပှဲၤထီၣ်မ့ၤ, သ့ၣ်တပှဲၤထီၣ်မ့ၤဘျီဒီး မ့ၣ်အူလၢ်လီၤကယၤဘျီဒီး အဝဲဒိထီၣ်ဝဲမ့ၤန့ၣ် ပှၤဒိထီၣ်မ့ၤလီၤဒီး ဖဲဝဲဒိထီၣ်မ့ၤလီၤဒီး ကွၢ်ဝဲဒၣ်လၢမ့ၤတကလးဒံးဘၣ်ဆၢကတီၢ်န့ၣ် ဝဲဟးစိာ်ဝဲဒၣ်ကျဲကပၤလီၤ, အဝဲကဲထံကျိတရံးတရံးလီၤ, ဝဲန့ၣ် အဆၢၣ်ဖိဒ့ဖိသဒီဖိသဘ့ၣ်ခံဘ့ၣ်ဖိမတၤဖိဒီး တၢ်ဒိးတၢ်လၢပူၤဒ့ပူၤဒ့ ဖဲဖဲန့ၣ်ဘျီ ဟဲက့ၤဒီးတိၢ်လီၤဝဲတမိၢ်ဟဲသးအံသးဆိကမိၣ်တလီၤဒီးဖီအီၣ်ဝဲ, ဖဲအီၣ်ဘျဲးတဂၤဂီၢ်န့ၣ် ဖဲအီၣ်ဘျဲးတဂၤဂီၢ်ဘျီဒီး အဝဲတကၠိၢ်ဖိဒီးအမ့ၤကလၤထီၣ်, အမ့ၤကလၤထီၣ်ဘျီဒီး ထိၣ်သ့ဝဲမ့ၤထံလံ, ထိၣ်သ့လီၤဝဲမ့ၤထံလီၤ ထိၣ်သ့လီၤဝဲလၢ အဝဲကျိာ်ပူၤန့ၣ်, ယကျီန့ၢ်ဝဲဒီးဝၣ်ခီန့ၣ်နီၤ ဟးဘူးလီၤလၢကျိာ်ပူၤ, တၢ်လၢမ့ၤထံန့ၣ် ကွၢ်ယဲန့ၣ်လီၤ အဝဲနဃိအီၣ်ဝံၣ်ယဲ နဟဲဖဲဃုအီၣ်မ့ၤထံဘၣ်ကလီၤဘၣ်, လၢပအိၣ်လၢန့ၣ်ဃီဒီး ပအီၣ်ဘၣ်မ့ၤထံကဲမး, အမ့ၤထံန့ၣ် ကျီကွၢ်ဒီးမ့ၤတစဲး, ဒီးအံသၣ်ဆၢတစဲးန့ၣ် ပှၤဘဲယီၤ, ဖဲန့ၣ်ဘျီဒီး အဝဲဘိးဃာ်အမ့ၤထံ, ဘိးဃာ်အမ့ၤထံဝံၤဘျီဒီး အဝဲ ထိၣ်သ့မ့ၤထံ မ့ၤထံသံးဘျီဒီး က့ၤဃၣ်မံဝဲအမ့ၤလံ အဝဲဃၣ်မံဝဲအမ့ၤ ဝဲဃၣ်မံဝဲအမ့ၤဝံၤဘျီဒီး အမ့ၤမံဘျီဒီး အဝဲဒိတကျီလီၤဝဲလၢ တကွံလၢယၤလၢအဖီခိၣ်န့ၣ်, ဒိတကျီလီၤဝဲလၢယၤလၢအဖီခိၣ်ဝံၤဘျီဒီး ပာ်ခုၣ်လီၤဝဲ ပာ်ခုၣ်လီၤဘျီဒီး အဝဲ ဒိထီၣ်က့ၤဝဲဒၣ် အတၢ်တိၢ်ဒၣ်မရၤ အဝဲကသူထံသ့ၣ်န့ၣ်မး, မၤန့ၢ်ဝဲ, မ့မ့ၢ်လၢ အဝဲ တၢ်တိၢ်ဒၣ်မရၤဒီး မၤဆိဝဲလၢညါ ပှၤဝဲမၤန့ၢ်ဝဲတၢ်တိၢ်ဒၣ်မရၤန့ၣ် တခွးဖိ, တခွးဖိလီၤ ပာ်လီၤဝဲလၢဝၣ်ခီပူၤန့ၣ်ဘျီဒီး ပာ်ခုၣ်လီၤ ပာ်ခုၣ်လီၤဝံၤဘျီဒီး အဝဲဒိလီၤကသူထံ, ဝဲဒိကသူထံ ဒိကသူထံ တခွးဝံၤဘျီဒီး ပာ်ခုၣ်လီၤဝဲတကၠိၢ်ဘျီဒီး ဝဲ အဝဲသ့စုသ့ခီၣ်ဝံၤဘျီဒီး အီၣ်လံ ဖဲန့ၣ် ဝဲအီၣ်တၢ်ကွၢ်တၢ်ခိၣ်တၢ်ဃၢၤဝဲ, ဝဲဝဲန့ၣ် ဝဲတထံၣ်တၢ်နီတမံၤမံၤဘၣ်နီၤ, အိၣ်ညါဘှ့ၣ်ယုၢ်တဂၤပှၤလီၤ, ဘၣ်ဆၣ်သနာ်က့သးမုာ်လီၤ, ဖဲဝဲအီၣ်မ့ၤဒီး အဝဲသ့ၣ်နီၣ်ထီၣ်ဘၣ်အပၢ်လီၤက့ၤ, လၢညါဒီးအပလဲၤဒီးအပၢ်က့ၤဒီးအပၢ်န့ၣ်ဒီး အီၣ်မ့ၤန့ၣ် အဝဲမ့ၢ်အီၣ်အပၢ်န့ၣ် မ့ၢ်အီၣ်ဘၣ်ညၣ်န့ၣ် အပၢ်န့ၣ်ဘျၢလီၤန့ၢ်အီၤ ဒီးအဝဲ အီၣ်သကိးဝဲဒီးအပၢ်န့ၣ် တဲသကိးတၢ်မူတူမူတူ, တဘျီညါဒ်ပအီၣ်က့ၤတၢ်တဂၤ ဘှ့ၣ်ယုၢ်နီၤ ပအီၣ်တၢ် ဘၣ်ဆၣ်သနာ်က့သးမံလီၤ. ဖဲန့ၣ်ဘျီဒီး ပအီၣ်အီၣ်ဝံၤဘျီန့ၣ်ဒုး အဝဲ မၤလီၤပ့ၤမ့ၣ်အူဖးဆါသဲးဘျီဒီး အီထံကျိအီထံနိသဲးဝံၤဘျီဒီး မ့ၢ်ဘၣ်လီၤဘျီဒီး ထီၣ်လၢသ့ၣ်ခံလံ, ထီၣ်အိၣ်ဘှံးဝဲလၢသ့ၣ်ခံလံ. ထီၣ်အိၣ်ဘှံးလၢသ့ၣ်ခံလီၤ ယၤလီၤဝဲတဘျုး ယၤလီၤဝဲတဘျုးလီၤဒီး အဝဲ စူၣ်လီၤပျိဃဲနီၤ အဝဲစူၣ်လီၤပျိလၢတၢ်ဖီခိၣ်န့ၣ်, အဝဲစူၣ်လီၤပျိဆိကမိၣ်ဝဲဆိတၢ်ဃဲ ကဆိကမိၣ်တၢ်တတီၤတတီၤတတီၤဒုးပှၤ ကစၢ်မၤတဘၣ်ဘၣ် သးဘၣ်ဒိနာ်က့, ပှၤတၢ်တၢ်ဃုအီၣ်ဃုအီၣ်အံၤဒုး ဘၣ်တဘျီခီၣ်ဒီးဘၣ်လဲၤတဂၤတလဲၤလီၤ. အဝဲအိၣ်တကၠိၢ်ဖိလၢအဝဲမံမၤသး, အဝဲမံကမၣ်ဖိသးဒီးထံၣ်ဒ်န့ၣ်ဒီးလဲၤဒီးဘိးပှၤတၢ်တဲဝဲဒၣ်, မံကမၣ်သးထံၣ်န့ၣ် တယိၤပှၢ်သံန့ၣ် နီၣ်က့ၤသးလၢ ဖးဖီမုၢ်နီၤ. အံၤနီၣ်သးလၢဖးဖီမုၢ်ထံၣ်န့ၣ် ကဲသိးတၢ်ဘှ့ၣ်တၢ်ဘှီၣ်ညါအိၣ်ညါဘှ့ၣ်ယုၢ်တၢ်လီၢ်တီၤန့ၣ်, တၢ်မနုၤတသီၣ်တသဲထိၣ်တကိးလံၣ်တကိးတၢ်ဖိလံၤဖိဃၢ်တကံၤ မတၤဒုးတကိးဘၣ်နီၤ, ဝ့ၢ် တၢ်ခါအံၤဒုးမ့ၢ်ယၤလဲၣ်နီၤ, သနာ်က့ဒီး တတုၤဒံးဘၣ်ဒီးဘၣ်မံအိၣ်ဘှံးယၤဒုးမံလီၤ. ပှၤဝဲန့ၣ် အဝဲကးဘၢအီၣ် အသးဒီး အဝဲယၣ်ထါဖိတဘ့ၣ်ဘျီဒီး တီၤလီၤခိၣ် ဖဲအထၢၣ်ခိၣ်န့ၣ်လီၤဒီး ဝဲမံ, ဝဲမံမံမံလီၤနီၣ်ပှဲၤသးဒ်လၢလီၢ်ခံတဝီဒ်, ဝဲ ဆီအိၣ်အိၣ်ဝီလံနၤဧၢ, ဆီအိၣ်အိၣ်တဝီဖဲန့ၣ်, ဆီအိၣ်အိၣ်တဝီလီၤဒီးဝ့ၢ်, ပှၤတၢ်လိၣ်တီၤမံမုာ်နၤဆိကမိၣ်ဒၣ် ခံဝီတဝီဒီး ဝဲမံက့ၤမံဒီး ဝဲမံမံမံလီၤ ဝဲနီၣ်က့ၤသးတဝီလီၤန့ၣ် မုၢ်ဝါ, ပှၤမုၢ်ဝါထီၣ်ဘျီဒုး အဝဲစံၣ်လီၤကွၢ်က့ၤဝဲဒၣ် လၢအဝဲဖီအီၣ်တ့ၤအီၣ်တၢ်အလီၢ်န့ၣ်, တၢ်ဟဲခွံခွးပြံပြါဝဲတၢ်လီၢ်န့ၣ်မတၤလဲၣ်, တဲတဘၣ်ဘၣ်နီၤ, တၢ်ဟဲခွံခွးပြံပြါထံၣ်န့ၣ် အဝဲမ့ၣ်အူဖးဆါလဲၤတကျိ အဝဲ ကဲတလီၤကျီန့ၣ် အဝဲခွံဝဲအခီဒီးလၢ ဆိကမိၣ်လၢဖီလၢဂီၤခီတဘျီဒီး ကအီၣ်ဒီးဝံၤမးကလဲၤ, ကွၢ်ဝဲ ပြံပြါသးညါအိၣ်နံၤခီနံၤခီဧၢ, ကွၢ်ဝဲဒၣ်တၢ်ထံၣ်ဒီးဝဲခီလီၤဖးဒိၣ်နီၤ, ဝ့ၢ်ဘျီန့ၣ် ဝဲဆိကမိၣ်လၢတၢ်မတၤလဲၣ်နီၤ, တယာ်တဘၣ်ဘၣ် ထံၣ်မိၢ်လံၤမိၢ်ပှၢ်ဘၣ်ကဲဒုး တယာ်ဘၣ်ဘၣ် ဘၣ်ဆၣ်သနာ်က့အဝဲပာ်ဒူသးလီၤ, ဝဲပာ်ဒူသးဘျီဒုး ဝဲ အနီၢ်ကစၢ်ဒၣ်ဝဲဒုး ဖီအီၣ်တ့ၤအီၣ်ဒီးလီၤ, ဖီအီၣ်တ့ၤအီၣ်ဝံၤဘျီဒုး အီၣ်က့ၤဝဲလၢအချ့ပာ်လီၤနီၤ, ဝံၤလီၤဝဲဘိၣ်ထီၣ်မံၤလၢအိၣ်တ့ၢ်လီၤန့ၣ် ဝဲဘိၣ်ထီၣ်က့ၤဝဲဘျီဒီး တကွံလၢ်ဝံၤဘျီဒုး တၢ်တိၢ်တၢ်ဂဲၤသဲးဘျီဒုး အဝဲအီၣ်အီၣ်ဝံၤဘျီဒုး အိၣ်ဘှံးသးကၠိၣ်ဘျီန့ၣ် လဲၤနီၤဖဲန့ၣ် ဝဲလဲၤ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 ဝဲဒၣ် ပှၤတဃးကျါန့ၣ် ဘၣ်လဲၤဝဲတဃူကျါတဃးကျါလဲၤကျဲန့ၣ်ပှၤ တၢ်ဝဲတလဲၤဘၣ်ဒီးအပၢ်လၢၤဘၣ်န့ၣ် ယံာ်လံဘျီဒုး ပှၤကျဲဝဲန့ၣ် ဘၣ်ဒီးပှၤတလဲၤကြီက့လၢၤဘၣ်နီၤ, ပှၤအိၣ်ဖဲဒူပတဝီပူၤ တဝီဘိးဆၢမး တဃုအီၣ်ဃးအီၣ်ကြီတၢ်မံၤလၢညါအါဘၣ်, ပှၤဝဲဟးလဲၤဘျီဒုး ပှၤကျဲလၢဝဲလဲၤပှၤဘၣ်ဃးဝဲဒီးအပၢ်လၢညါဟးန့ၣ်ဒီး တၢ်လီၤပျီန့ၣ် တၢ်ခဲလီၤန့ၣ် အီၤဖးဒိၣ်လံ ဘျီဒီးဘၣ်လဲၤကျီပျီက့ၤဝဲတခီခီ လဲၤခီခီကျီပျီခီခီ လဲၤလဲၤလဲၤလီၤဒီး ပှၤတုၤလီၤဝဲလၢ ပှၢ်တဘ့ၣ်န့ၣ် အသရ့းထံးန့ၣ်လံနၤ, ပှၤပှၢ်တဘ့ၣ်န့ၣ်ဒုး အသရ့းထံးန့ၣ်ဒုး ပှၤပှၢ်တဘ့ၣ်န့ၣ် မ့ၢ်ပှၢ်လၢအချံၣ်နၤ, တၢ်ချံၣ်ဝဲသ့နီၤ တၢ်သ့ၣ်ဒိၣ်ဝၣ်ဒိၣ်နီၤ, ဝ့ၢ် သ့ၣ်ဃံၣ်မုၢ်တဘိဘိန့ၣ် နဲခီဒုၣ်တၢ်န့ၣ် တဘိဘိနဲစုဒ့ကီးသဲး မ့ၢ်ဝံၤဘျီဒီး ပှၤသ့ၣ်တထူၣ်ထူၣ်ဒုးဖးဒိၣ် မ့ၢ်ဝံၤဘျီ အဂံၢ်တဘိဘိန့ၣ် ကဲသိး အဝဲအိၣ်ဖးလဲၢ်ဖးကွၢ်နီၤ, နဝီၢ်လီၤဝဲလၢအကဆိးန့ၣ် ကဲသိးနမ့ၢ်တ့ထီၣ်မး လၢတၢ်ဖီလာ်န့ၣ် မ့ၢ်တ့ထီၣ်မး နအိၣ်တဂၤဂီၢ်သ့ၣ်ညီန့ၣ်ဖဲန့ၣ်, ဝ့ၢ် ပှၤသ့ၣ်ခိၣ်ခိၣ်ဖးဒိၣ်လဲၤ ဟးကွၢ်တၢ်လံလၢ လၢလၢ လဲၤသ့ၣ်နီၣ်ထီၣ်ဘၣ်က့ၤအကျဲလၢအပၢ်လဲၤဂုၤအီၤန့ၣ် ဝဲလူၤပိာ်ဝဲကျဲန့ၣ်လဲၤ, ပှၤကွၢ်ဝဲဒၣ် ကျဲန့ၣ်ဒုးပျီဒံးကယီကယီကယီ ကွၢ်နီၣ်ဝဲဒုးဘၣ်ဒံးထံၣ်ဝဲဒံး ကဘ့ကဘ့ကဘၢကဘၢယၤန့ၣ်, ဒီးဝဲလဲၤ ဝဲလဲၤ လဲၤ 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 ပှၤဒီးပှၤဝဲလဲၤတုၤဝဲဒၣ်လၢ အပၢ်ဒီးအလဲၤခိးခးဝဲဒၣ်တၢ်လၢ အဝဲ တၢ်ပျီတဘ့ၣ်န့ၣ်နီၤ, တၢ်ပျီတဘ့ၣ်န့ၣ်ဒုးကဲဝဲဒၣ်လၢ ကဲသိးတြဲၤသ့ၣ်မ့ၢ်ဂ့ၤ တၢ်ဟိတၢ်ဃီသ့ၣ်မ့ၢ်ဂ့ၤ ထိးမံၤသ့ၣ်မ့ၢ်ဂ့ၤ အဘၣ်အကျိၤယမီၤဒီး အပၢ်လၢညါန့ၣ် ဝဲလဲၤဒီးအပၢ်လၢညါဒုးဟးက့ၤဒုး တဂၤတဝံၤယၤန့ၣ်မးနီၤ, ဝဲဖဲန့ၣ်ဒုး အဝဲကွၢ်ဝဲဒၣ် အပၢ်တ့အီၣ်တၢ်လီၢ်ခဲဒုး ဆိကမိၣ်ဒုး ထီၣ်အိၣ်တကျၢၤလၢၤဘၣ်နီၤ, အဃိဒီးကစၢ်ကမၤလၢသ့ၣ်ခါဃၢၤတခိၣ်ဒီး ဖဲန့ၣ် ဝဲကျီန့ၢ်ဝဲလီၤဒီးဘံထီၣ်ဝဲထုးထီၣ်ဝဲစၢထီၣ်ဝဲလီၤဒီး ပှၤတ့ထီၣ်ပျၢ်ထီၣ်ဝဲလီၤဒီး ပှၤကဲထီၣ်က့ၤနၤဧၢ တဘျီဂီၢ်နီၤ, ဖဲန့ၣ်ကဲထီၣ်က့ၤလၢကွၢ်ဝဲမူးမူးနီၢ်နီၢ်ဘျီဒုး ဖဲန့ၣ်ဘျီဒုး အဝဲတ့ထီၣ်န့ၢ်ဝဲဒၣ်ပျံၤဃီတဘိ ကဲသိးကထီၣ်အဂီၢ်မး, ဖဲန့ၣ်ဘျီဒုး အဝဲဖီတ့ၢ်အီၣ်ဖဲတၢ်ခီၣ်ထံးလီၤဒုး အဝဲ အီၣ်ဒီးမ့ၤဖဲန့ၣ်ပျၢ်လၢမုၢ်ဘၣ်လီၤဘျီဒုး လဲၤထီၣ်အိၣ်လၢတၢ်ဖီခိၣ်န့ၣ်ဃဲနီၤ, လဲၤထီၣ်အိၣ်ဝဲတၢ်ဖီခိၣ်န့ၣ် ခိးဝဲဒၣ်တနၤန့ၣ် ခိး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 ပှၤအံၤ, အဝဲမုၢ်ဟါလီၤ 9 နၣ်ရံၣ်လံ ထံၣ်တၢ်နီတမံၤမံၤလၢၤဘၣ်, အနၣ်ရံၣ် 10 ထံၣ်တၢ်နီတမံၤလၢၤ လၢ 11 နၣ်ရံၣ်ဘျဲၣ်ဘျဲၣ်န့ၣ်နီၤ, အဝဲခိးဒီး အဝဲခိးခိးခိးကၠိဖိဟဲဝဲဒၣ်လၢတၤဟိတဒုနၤဧၢ, ဟဲဝဲဒၣ်လၢတၤဟိ အဝဲ တၤဟိမိၢ်ခံဒုလီၤ, တၤဟိမိၢ်ခံဒုဒီးအဖါတဒုဟဲသၢဒုလီၤ, ပှၤဟဲပိာ်သးခံလီၤဒီး ဟဲပိာ်သးခံလီၤ ဟးနၢအီၣ်တၢ်ယဲန့ၣ်, ကဲသးဟးနၢအီၣ်တၢ် ဟးလ့ၣ်အီၣ်တၢ်ဃီ ဟးအီၣ်ဆၣ်ဃီတဲဘၣ်ဘၣ်နီၤ, နီၢ်တၢ်ဖိတၢ်လံၤကၠိန့ၣ် နီၢ်လၢမုၢ်ဘၣ်န့ၣ် ဘၣ်ဟဲအီထံအီနိဘၣ် အဝဲဒုးဒီး ဝဲလၢမုၢ်နၤခီၣ်ပာ်ဖီမုၢ်ဒီး အဝဲသ့ၣ်ဟး ဟးနၢကွၢ်လီၤ ဝဲလံၤကွၢ်ဒီးတၢ်မံၤန့ၣ် ဝဲလံၤကွၢ် ပှၤဝဲထံၣ်ဝဲဒီး ပှၤဝဲဘျီဒီး တၢ်ကွၢ်ကၠိဒီးအမဲာ်သၣ်ချံ ဖျါလါကၠိမုၢ်နၤဝဲ တၢ်ကွၢ်ကၠိလီၤ ပှၤတၢ် ဟိဘုၣ်ဃဲ ဝဲပညိၣ်ဃီအကျိန့ၣ်, ဝဲပညိၣ်ဃီအကျိဘျီဒီး အဝဲကွၢ်ဝဲ, အဝဲကွၢ်ဝဲပျၢ်ဃီလၢအဝဲအမိၢ်ဘီၣ်ဘီၣ်သိသိတဒုန့ၣ်နီၤ, ဘီၣ်ဘီၣ်သိသိတဒုန့ၣ်ဒုး, ဖဲန့ၣ်အဝဲခးဖိတထံၣ် တၢ်သရီတၢ်ကျါန့ၣ်, ဝဲလၢတကိးဝဲခံဒုးစံၣ်သိးဧါ, လီၤမၢ်ပ့ၤ, မ့ၢ်လၢဝဲဒုးဒုးဘၣ်လီၤလၢရ့သးဖဲန့ၣ်, ရ့သးဖဲန့ၣ်လီၤဒုး အဝဲန့ၢ်ဘၣ်ဒီးဒုးလံဝဲသးခုလံ ဖဲန့ၣ်ဒုး, အဝဲဖဲန့ၣ်ဝဲဆိကမိၣ်သးအိၣ်ဘှံးအိၣ်သါလီၤ. ဖဲန့ၣ်ဆိကမိၣ်သးဒုး အဝဲတခိးခးလၢၤဘၣ် တနၤန့ၣ်ဒုး အဝဲန့ၣ်ဒုးန့ၣ် အဝဲသးမံလံ, တၢ်တချုးအဝဲလၢခိးခးဒီးဘၣ်ခါတၢ် အဝဲလုၢ်ထီၣ်ပာ်ထီၣ်ဝဲက့ၤနီၤ, ဃ့တကွံၢ်ဃ့ကညးဝဲက့ၤ ဘျီဒီး အဝဲတၢ်ဒုးအီၣ်က့ၤ ဘၣ်ဒီးဖဲန့ၣ် အိၣ်ဒီးလၢ ဘိးမုၢ်ကဝါထီၣ်ကဲသိး 2 နၣ်ရံၣ် တယဲန့ၣ် အဝဲ အိၣ်ဟဲဒီးလၢဘီသိၣ်တဒုနၤဧၢ, တၢ်ဟဲသီၣ် ခီသီၣ်ယီၢ်သ့ၣ်လၣ်သီၣ်ပြီပြး, ပှၤဒီးတၢ်ဘၣ်ဒီးတၢ်ကိၢ်ခါသ့ၣ်လၣ်ကၠီၤနီၤ, ပြီပြး ယီၢ်သ့ၣ်လၣ်သီၣ်ပြီပြး သီၣ်ဃီကါ, ဟဲလီၤ ကသီၣ်ဟူ ဟူ ပှၤကသးသီၣ်ဒိၣ်ရၣ်နီၤ, ဖဲန့ၣ်ဘျီဒီး အဝဲအိၣ်လၢသ့ၣ်ခံန့ၣ် အဝဲနၢ်ဟူနၤဧၢ အံၤ တၢ်ခါမတၤလဲၣ် ဟးသီၣ်ဒိၣ်ရၣ်လံ, မ့ၢ်လီၤကသးသီၣ်ဒိၣ်ရၣ်လံ မ့ၢ်မတၤလဲၣ်ကွၢ်စုလီၤဖဲအံၤ မ့ၢ်ဝဲလဲၣ် အဝဲ မၤဒီးခိၣ်ဝဲကွၢ်ကၠုလီၤထံဝဲလ့ဝဲဒီးတၢ်မံၤထံ ဘၣ်မ့ၢ်ဝဲလဲၣ် ဘၣ်လၢဘီသိၣ် အဝဲ မိၢ်ပှၢ်ဖး မိၢ်ပှၢ်ဘၣ်ဒိဘၣ်ထံးကဲသိး မ့ၢ်တၢ်ဝါဘၣ်ဃီ တၢ်အ့ၣ်ဘၣ်ဃီ အဝဲဘၣ်ဒိယဲန့ၣ်နီၤ, ပတဲမးကဲသိးဘီသိၣ်ဘၣ်က့ၤမ့ၢ်န့ၣ်နီၤ, ပှ့ၤ တၢ်အံၤတဒုဘၣ်နီၤ, ဖဲန့ၣ်ဒုး ဘီဘီသူသူအိၣ်ဖဲန့ၣ် အဝဲ ဒီးအပူၤလီၢ်သဲးဖဲန့ၣ် အသးတဂ့ၤအါနီၤ, ဝဲဟဲဘျီဝဲအီၣ်ဝဲဒၣ် အဝဲတၢ်ဟိဒုန့ၣ် အ့ၣ်ဝဲကိးယူၢ်ဘိအမတၤဒု ထုးဝဲညါန့ၣ် အ့ၣ်အီၣ်ဝဲဖဲန့ၣ် အီၣ်အီၣ်အီၣ်လီၤ, ဝဲယံာ်ဘျီဒု မၤကၠီကၠီဘူၣ်ဒုကွၢ်ဝဲဒၣ်လိၤလၢၤဘၣ်နီၤ, တၢ်ဃဲဘၣ်ပျၢ်ထံနီၤ, ဖဲန့ၣ်ဒု အဝဲပညိၣ်ဒီးကျိဘၣ်န့ၣ်ဒု ကျိချံလၢအပၢ်တဲပာ်န့ၣ် အဝဲပညိၣ်ဒီးအကျိချံဝဲန့ၣ်ဒု ခးဖိတထံၣ်န့ၣ် ဘၣ်ညါတီတီမး ခိၣ်ဒိသၣ်မဲာ်သၣ်ချံန့ၣ် ဘျီၣ်သိးဧါနီၤ, ဘျီၣ်ဘျီဒု လီၤဃံပၢၤနီၤ ဖဲန့ၣ်လီၤဒု အဝဲတၢ်ဖိ အဝဲတၢ်ဟိဒုန့ၣ် အီၣ်တသ့လၢၤက့ဘၣ်, မ့ၢ်လီၤဘီသိၣ်ဒုန့ၣ် က့ၤသ့သံဖဲန့ၣ်, ဘျီအဝဲ ပှၤအဝဲခိးဒီးကၠိဒီးသးခုလီၤလီၤ ဝဲထံၣ်နီၣ်ယဘီသိၣ်သံ ဖဲန့ၣ်လီၤ ဝဲဆိကမိၣ်တၢ်သံလံဘျီဒီး ပှၤက့ၤလၢမုၢ်ဝါလီၤ, ဖဲန့ၣ်ဝဲအိၣ်တကၠိဖိလီၤဒီး အသးတမံဘၣ်နီၤ ဝဲ လံလီၤကွၢ်ဒီး အဝဲတထံၣ်ဘီသိၣ်လၢၤ, အဝဲတထံၣ်လၢၤဘီသိၣ်လၢၤက့ဘၣ် အဝဲထံၣ်က့ၤလၢတၢ်ပိာ်မုၣ်တဂၤဖဲန့ၣ်, အဝဲထံၣ်က့ၤလၢတၢ်ပိာ်မုၣ်တဂၤဒီးဝံလီၤပျၢ်ဃီဖဲန့ၣ်လီၤဒီး, ဆိကမိၣ်မးဘီသိၣ်ဒုးကကလဲၣ်နၤ, မ့ၢ်အဝဲနီၣ်က့ၤသးဘျီဒီး အဝဲစံၣ်တမှံလံဃီ, ထံၣ်လၢတၢ်ပိာ်မုၣ်တဂၤလီၤဒီး ပှၤအဝဲကိးလီၤတၢ်ပှၤခူပှၤကညီဧဲ, လၢမုၢ်နၤတၢ်ခံးပိာ်မုၣ်ပိာ်မၢၤဧဲ ပိာ်မုၣ်ပိာ်မၢၤလီၤဒီးတၢ်အံၤ မၤတဘၣ်ယဲ, အဝဲကိးလီၤလီၤသးကညီၤယဲ, ဖဲန့ၣ်လီၤဒီး အဝဲ ဆိကမိၣ်ကွံာ်ဆိကမိၣ်ကွၢ်တၢ်လီၤယဲ အဝဲစံၣ်လီၤ, အဝဲစံၣ်လီၤလီၤဒီး ဘၣ်ဆၣ်သနာ်က့တချုးဝဲစံၣ်လီၤဘၣ်ဃးဒီး အဝဲ ဃ့ထူကဖၣ်သၣ်ကမဲာ် တၢ်ထံတၢ်တီကစၢ်ယဲ တၢ်ထံတၢ်တီကစၢ် သ့ၣ်ကစၢ်ဝါကစၢ် ကစၢၢ်ကစၢ်ကလိကစၢ်နီၤ, ခဲအံၤဒ်ပမ့ၢ်ဝဲဒၣ်ပှၤဒူလၢခိၣ်ဖိ ပမ့ၢ်တၢ်ဖံးတၢ်ညၣ်အသိးဒီး ထံၣ်လၢတၢ်ပိာ်မုၣ်ဖိတဂၤဒီး ပှၤဘၣ်ဒိဘၣ်ထံးယဲဒီး ဘၣ်ယသးတမုာ်ဘၣ်နီၤ ဝဲမ့ၢ်အဘၣ်မတၤလဲၣ်နီၤ, အဃိန့ၣ်ဒီး အဝဲစံၣ်လီၤကွၢ်ဝဲဒၣ် မ့မ့ၢ်တမံၤမ့ၢ် တၢ်ကီတၢ်ခဲတၢ်တီမၤတတၢ်သု တအိၣ်ယိၣ်ဂီၢ်နီတမံၤဒီး အံးထွဲကွၢ်ထွဲယၤက့နီၤ. ဖဲဖဲန့ၣ်ဘျီဒီး အဝဲစံၣ်လီၤဝဲန့ၣ် အဝဲစံၣ်လီၤ အဝဲစံၣ်လီၤဘျီ အဝဲလဲၤကွၢ်ဝဲတၢ်ပိာ်မုၣ်ဂၤန့ၣ် လဲၤကွၢ်ဘျီဒီး အဝဲလဲၤကိးဝဲ ကိးဝဲတၢ်တကိးဆၢအီၤဘၣ်, တၢ်တကိးဆၢအီၤဘၣ် နာ်က့ဒီး အဝဲပာ်ဝဲဒ်န့ၣ်, ဘျီဒီးအဝဲကုၢ်လီၤန့ၢ်ဝဲမုၢ်အူမၤကလၢၤန့ၢ်ဝဲနီၤ, တကၠိဖိဘျီဒီး ကဲသိးတၢ်ကလၢၤထီၣ်က့ၤဘျီဒီး တၢ်ပိာ်မုၣ်ဂၤန့ၣ် နီၢ်သး, နီၢ်သးဘျီဒီး တဲဝဲဒၣ် နမံၤဒ်လဲၣ် တဲဝဲဒၣ်, နဂဲၤဆၢထၢၣ်လံနီၤ, ဒီးလၢမုၢ်နၤတၢ်ခံးအံၤ အဝဲပိာ်မုၣ်ပိာ်မၢၤနၤတဂၤလီၤဒ်လဲၣ်, တဲဝဲဒၣ်တမ့ၢ်ဘၣ်, ကၠီတဲဝဲဒၣ်, သးသ့ၣ်ညါက့ၢ်ဘၣ် တဲဝဲဒၣ်, သးတၢ်ဖိတၢ်လံၤ သးဆၣ်ဖိကီၢ်ဖိလီၤမၢ် သးဟးဃုဟးဃုဟးဃုဃုဒီး မုၢ်ဟါန့ၢ်သး တဲဝဲဒၣ်, မုၢ်ဟါန့ၢ်သးဘျီဒီး သးလဲၤသးက့ၤတဘၣ်လၢၤ တဲဝဲဒၣ်. အဃိဒီးဟဲတိၢ်လၢနၤဒီး သူၣ်ဆူၣ်သးဆူၣ်အီၤက့ၢ်နီၤ, တဲဝဲဒၣ် ယၤဒီးယမံၤလၢကၠီဘူၣ်လီၤမး နမံၤဒ်လဲၣ်နီၤ, အဝဲတဲသးမံၤလၢမၢ်နွဲနီၤ, အဝဲမံၤလၢ မၢ်နွဲဒီး ဖဲန့ၣ်ဒီး မၢ်နွဲဒီး မၢ်နွဲယၤဒီး တဲဝဲဒၣ်ဒ်မုၢ်ဒီး အဝဲ လၢမုၢ်နၤတၢ်ခံးအံၤဒုး ကဲပိာ်မုၣ်ပိာ်မၢၤလၢနီၢ်တကြၢးဒီးဟးတဂၤယဲအံၤဘၣ်, တမ့ၢ်ဘၣ် တဲဝဲဒၣ်ကၠီ, သးဒုးသးတၢ်အိၣ်မူဒုးနးဒိၣ်မး တဲဝဲဒၣ်, သးတၢ်ဖိတၢ်လံၤတအိၣ်အါက့ၢ်ဘၣ်, သးအိၣ်ဒၣ်ဒီးသးဖံ ဒီးသးခံဂၤ တဲဝဲဒၣ်, မ့ၢ်ဝံၤဘျီဒီး သးတၢ်ဖိတၢ်လံၤဒီး တအိၣ်အါဒုးက့ၢ်ဘၣ်, အိၣ်ခံဒုသၢဒုဒီး အဝဲ တဒုခံန့ၣ်က့ၤတုၤလၢဟံၣ်လၢအဝဲ တဒုဒီးလီၤမၢ်လၢသးဟးဃုယဲန့ၣ်ဘျီဒီး သးဟးဃုဃုဒီး သးဟဲသးပ့ၤနီၣ်သးဖဲအစံလဲၣ် သးတသ့ၣ်ညါက့ၢ်ဘၣ် တဲဝဲဒၣ်, အဃိဒီးသးနီၣ်က့ၤသး သးတူၢ်ဝဲဒၣ်နၤဒီးသးသးခုက့ၢ် အဝဲ ဖဲန့ၣ်လီၤဒီး ကၠီဘူၣ်န့ၣ်စံးဝဲက့ၤ, နၤအံၤနမ့ၢ်ပှၤကညီမ့ၢ်ယၤ မ့ၢ်နကဲလီၤတၢ်ဝံတၢ်နါတၢ်ကလၤဝါ, တဲဝဲတမ့ၢ်ဘၣ် တၢ်မ့ၢ်ဒၣ်ပှၤကညီ တဲဝဲဒၣ်ဒ်နၤဒ်ပှၤအသိးဒီး နဖီၣ်ကွၢ်ယဖံးပညၣ်မး တဲဒၣ် ပှၤဖီၣ်ကွၢ်တအိၣ်ဘၣ်မး, ဘျီန့ၣ်ဒုး အဝဲသ့ၣ်တဲသကိးတၢ်မုၢ်တူမုၢ်တူလီၤ တဲဝဲဒၣ်ကၠီ, နက့ၤဆၢယၤသ့ဧါ တဟါညါ တဲဝဲဒၣ်, ဒီးဖဲန့ၣ်ကၠီဘူၣ်တဲအီၤလၢ ပက့ၤဆၢနၤသ့ဝဲလဲၣ် ဒ်မုၢ်တၢ်မုၢ်နၤတၢ်ခံးဒီး မဲာ်သ့မဲာ်ဘၣ်ဒီးက့ၤဝဲလၢမုၢ်အိၣ်လါအိၣ်ခဲကိးဒီးလၢမုၢ်ကပီၤလါကပီၤ တၢ်ကပီၤခဲကိးမး, တဲဝဲဒၣ်ကၠီဧၢ, ယပာ်တဲယဖံလၢန့ၣ်ဒုး ပှၤသူၣ်ကိၢ်သးဂီၤဒိၣ်မး, မ့မ့ၢ်ယၤန့ၣ်ဒီးကန့ၣ် အဝဲတဲတဲတဲလီၤ ကၠီဘူၣ်ဒီး ဆိကမိၣ်တဘၣ်က့ၢ်ဘၣ်နီၤ, ဆိကမိၣ်တဘၣ်လီၤလီၤဒီး လီၢ်ခံဘျီဒီး တဲမ့ၢ်က့ၤဒီးက့ၤနီၤ, ဖဲန့ၣ်ကၠီဘူၣ်န့ၣ် ဟံးဝံထီၣ် ကျိဝံထီၣ်အတၢ်ဘိၣ်တၢ်စၢၤသ့ၣ်မတၤလီၤဒီး လံဝဲဒၣ်တၢ်မံလီၤက့ၤ, ဖဲန့ၣ်ကၠီဘူၣ်န့ၣ်က့ၤလၢတၢ်မဲာ်ညါ အဝဲတၢ်မ့ၢ်က့ၤလၢတၢ်လီၢ်ခံ က့ၤ, ဒီးအဝဲသ့ၣ်က့ၤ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 လီၤဒီး က့ၤတလၢဝဲဒၣ်ပှၢ်ဂၤတကၠိဖိလီၤဒီး အဝဲ တိၢ်ဝဲဒၣ်သီခါတပၤ, သီခါတပၤဒီးသ့သ့ဘၣ်ဘၣ်က့နီၤ လၢအဝဲ ကျဲကပၤန့ၣ် ဆ့ၣ်နီၤအါထိၣ်ဃဲ, ဖဲန့ၣ်ကၠီဘူၣ်န့ၣ်တဲအီၤလၢ အ့ ဒ့မုၣ်သီခါလၢန့ၣ်တပၤမး ဒီးတမ့ၢ်အူကပီၤပျဲလၢန့ၣ်, ဒီးကလဲၤကွၢ်လၢသီခါတပၤန့ၣ်အိၣ်ဒံးဧါ, ဖဲန့ၣ်တၢ် အဝဲ မၢ်နွဲၣ်န့ၣ် တမ့ၢ်ပှၤကညီနီၤ မ့ၢ်ဘီၣ်သိၣ်ဝံနါဒုန့ၣ်မး, အဃိန့ၣ်လီၤဒီး ဝဲဝဲတဲကၠီ သးလဲၤဘၣ်မုာ်လဲၣ် တဲဝဲဒၣ်သီဘူၣ်သီခါမ့ၢ်တဲဝဲဒၣ်, အဝဲပှၤအါထိၣ်ဒီးပှၤဃုတၢ်ဂ့ၤ ပှၤဃုတၢ်ဝါဒီး ပှၤအိၣ်ဒၣ်ဝဲလၢပှၤကျိၤပှၤကျါဘၣ်လဲၣ်, တမ့ၢ်ဘၣ် တဲဝဲဒၣ် ပလဲၤဃ့တၢ်မၤစၢၤလၢသီဘူၣ်သီခါအိၣ်ဒီးသီခါကမၤစၢၤပှၤ, မ့ၢ်ဝံၤဘျီဒီး ပက့ၤကျဲဒီးမ့ၢ်တၢ်ဒ့ၣ်စၢၤအိၣ်ယံၤဒီး အိၣ်ဘူးဒံးဒီး ကတဲပၠးကွၢ်ပှၤ တမံၤတမံၤအသး ဖဲန့ၣ် အဝဲဒ်ဒၣ်တဲလီၤသးယါခီယါခီယါခီလီၤ, မၢ်နွဲၣ်တဲအီၤလၢ နမ့ၢ်လဲၤဒီးလဲၤယၤကၠီမ့ၢ်ယၤ ပှၤ ခိၣ်ဃိန့ၣ်ဒီး ဒ့မုၣ်ခိးကွၢ်စုနၤ, လဲၤဆိဘၣ်တၢ်မဲာ်ညါ ဒ့မုၣ်တၢ်လီၢ်ခံ ဝဲလဲၤ, ဝဲလဲၤလဲၤလဲၤလီၤဒီး ဖဲန့ၣ် ဝဲလဲၤတချုးတုၤဒံးဘၣ်ဒီး သီခါန့ၣ်နၢ်ဟူလၢပှၤဟးသီၣ်, သီခါနၢ်ဟူလၢပှၤဟးသီၣ်ဘျီဒီး သီခါန့ၣ် ကၠီထီၣ်မဲာ်လီၤဒီးကွၢ်စုဘၣ်, ကွၢ်စုတဲဝဲတကး တကးဖိတဲဝဲဒၣ်နလဲၤနကက့ၤဖဲလဲၣ်, တဲဝဲဒၣ်သးတမ့ၢ်ဘၣ် သးဃုခးအီၣ်တၢ် သးဃုအီၣ်ဃးအီၣ်တၢ်မး တဲဝဲဒၣ်, သးထံၣ်လၢ တၢ်ပိာ်မုၣ်ဖိတဂၤဒီး ကက့ၤလၢအသဝီဒီးလၢမုၢ်နၤတၢ်ခံးဒီး နီၢ်နီၢ်န့ၣ် သးတဲအီၤလၢက့ၤဝဲလၢမုၢ်ဝါထီၣ်မုၢ်အိၣ်လါအိၣ်ဒီး အဝဲအိၣ်ဒီးဒီးအဖံတဂၤလီၤဒီး ဘၣ်ယိၣ်ဘၣ်ဘှီတၢ်မ့ၢ်ယက့ၤဆိ, ဖဲန့ၣ်လီၤဒီးသီခါန့ၣ် ကွၢ်ထံကဒံဒီးသီခါတဲအီၤလၢ တၢ်ပိာ်မုၣ်န့ၣ် တမ့ၢ်ဝဲဒၣ်တၢ်ပိာ်မုၣ်ယိယိဘၣ်, ကဲဝဲဒၣ်ဘီၣ်သိၣ်ဝံနါပျိၤလဲၤအသးတဲဝဲဒၣ်, အါ တဲဝဲဒၣ်ဖုသီခါန့ၣ် ကဲလၢဖုသီခါဒီး နဃုတၢ်ဂ့ၤတၢ်ဝါဒီး အဝဲနဟးတဲတရီတပါ ပှၤလၢခိၣ်လၢဃၢၤယၤအံၤသ့ဝဲလဲၣ်နီၤ, တဲဝဲဒၣ်တမ့ၢ်ဘၣ်, ဖဲန့ၣ်လီၤန့ၣ် နပိာ်အါသး ယပိာ်အါတဲအါသးလီၤ သီခါတဲမ့ၢ်တမ့ၢ် ယကမၤပျးနၤ, ဖဲန့ၣ်ဘျီဒီးဒုး ပှၤသီခါအူထီၣ်ဝဲတၢ်အူတၢ်ပီလီၤဒီး ပှၤတၢ်ပိာ်မုၣ်န့ၣ်ဒုး ဘၣ်ဝဲဒီးသီခါတၢ်အူတၢ်ပီဘျီ ပှၤဖဲဖဲန့ၣ် အကစၢ်န့ၣ်ဂိၤခးလီၤသးက့ၤနၤ, တဲဝဲဖုသီခါဧၢ, ယၤဒ်တမ့ၢ်ပှၤဒူလၢခိၣ်ဖိဘၣ်, ယမ့ၢ်ဒၣ် ဒ်နတဲအသိးလီၤ အခိၣ်ဃိန့ၣ်ဒီး နတဘၣ်မၤဆူးမၤဆါယၤတဂ့ၤ, အဝဲ ယအၢၣ်လီၤယသးလီၤမး အခိၣ်ဃိန့ၣ်ဒီး ဖဲန့ၣ်ဘျီဒီး အဝဲကၠီဘူၣ်န့ၣ်တဲဝဲဒၣ် အဝဲဒ့မါနွဲနၤ ဘီၣ်သိၣ်ဝံနၤမ့ၢ်ဝဲလဲၣ်နၤ, နတၢၢ်ထီၣ်ဝဲဒုဒီး ဖဲန့ၣ် အဝဲတဲအါလီၤသီခါထံထံဒီး အဝဲယဲဒ်ဒ်ထံ ဖဲန့ၣ်ဘျီဒီး ပှၤဘျီလီၢ်ခံဘျီဒီးသီခါန့ၣ် အဝဲကဲသိး ကၠီဘူၣ်န့ၣ် ကထံၣ်ဝဲအသ့ၣ်အသ့မူးမူးနီၢ်နီၢ်လီၤန့ၣ်, ပှၤသီခါန့ၣ် အဝဲ ထုကဖၣ်အီၣ်တၢ်လီၢ်ဒီး ထုးအဝဲတၢ်အူတဖျၢၣ်လီၤဘျီဒီး အဝဲ ကဲသိးဆှၢဃီၤဝဲဒၣ်လၢမါနွဲအအိၣ်န့ၣ်ဘျီဒီး ကဲသိးအူဝဲဒၣ် ကဲသိးမၤဝဲမါနွဲယါန့ၣ်, မါနွဲန့ၣ် အဘ့ၣ်ဆီတလဲထီၣ်သးလၢဘီၣ်သိၣ်ဒ်အု, ဖဲန့ၣ်ကၠီဘူၣ်ကွီၢ်လီၤထံၣ်လီၤပျံၤလီၤဖုးနၤဧၢ, ဖဲန့ၣ်ဘျီဒီး တၢ်ကၠီဘူၣ်ခးဘၣ်ဝဲဒၣ်မဲာ်သၣ်ချံတတိၢ်န့ၣ် ကဲဝဲဒၣ်မါနွဲလီၤမးနီၤ, အခိၣ်ဃိန့ၣ်ဘျီဒီး ပှၤမါနွဲန့ၣ် ဂိၤခးလီၤသးလံ, ဖဲန့ၣ်ဒုး ကၠီဧၢ တဲဝဲဒၣ် ယမ့ၢ်ဒၣ်ဘီၣ်သိၣ်ဝံနၤတဒုလီၤ, ယဘၣ်ဆၣ်သနာ်က့ဒီး ယတမၤဆူးမၤဆါနၤဘၣ်, တဲဝဲဒၣ် ဘၣ်ဆၣ်န့ၣ် ဘၣ်မနုၤဃိ တမ့ၢ်ပှၤလၢအသူၣ်ဂ့ၤအသးဝါနီၤ, အခိၣ်ဃိန့ၣ်ဒီး ယဲဒၣ်ဃီဒုးလၢညါဒုး ပှၤဟဲဃုခးအီၣ်တၢ်လၢခံလၢညါန့ၣ် ဟဲဒီးအဝဲ မၤဘၣ်ဒိဘၣ်ထံးယၤက့ၤ တဲဝဲဒၣ်, ယဲဒုးယတမ့ၢ်ဒၣ် ဝဲမ့မ့ၢ်ဘီၣ်သိၣ်လၢတၢ်ဝံတၢ်နါနာ်က့ တမ့ၢ်လၢအအၢအသီဘၣ်မး, မ့ၢ်ဒၣ်ယအိၣ်ခိးဒီတဒၢလီၤက့ၤဝဲဒၣ် သံၣ်ဝဲအံၤ ပှၢ်ဝဲအံၤ တၢ်ဖိတၢ်လံၤဝဲအံၤ ပှၤလၢမ့ၢ်ဟဲမၤနးစံၣ်နးကၠိသ့ၣ်မတၤဒီး ကဲသိးယကမၤပျံၤမၤဖုးကဲန့ၣ်အီၤလီၤမး, တမ့ၢ်လၢယကမၤဆူးမၤဆါအီၤက့ၤဘၣ် ဖဲန့ၣ် န့ၣ်ဘျီဒီးပှၤ အဝဲ သီခါဒုး သးတမုာ်ဘၣ်နီၤ, အဲၣ်ဒိးမဲာ်သ့မဲာ်ဘၣ်န့ၣ် အဲၣ်ဒိးဝဲဒၣ်လၢ ဘီၣ်သိၣ်တဒုန့ၣ် တၢ်ပိာ်မုၣ်ဧါန့ၣ် အဝဲတဘၣ်အိၣ်လၢဒူလၢခိၣ်လၢၤဘၣ်ယဲန့ၣ်မးနီၤ, ပှၤဝဲမၤဝဲဒၣ်တၢ်အူတၢ်ပီးတၢ်မုၣ်ဧါန့ၣ် ဘၣ်ဒိလီၤလီၤခံလီၤကိးပသူနီၤ, ဖဲန့ၣ်ဘျီဒီးလီၢ်ခံဘျီ အဝဲ ကၠီဘူၣ်န့ၣ် ကွၢ်ဝဲဒၣ်ဒီးပှၤကညီဒီးပှၤ အၢၣ်လီၤအီလီၤပှၤတၢ်ကမူးတၢ်ကမၣ်လၢပှၤအၢၣ်လီၤအီလီၤ ပှၤတဲလီၤပျးပှၤဂ့ၢ်ပှၤကျိၤလံဒီး သီခါတဂၤတစံးနၤဒံးဘၣ် ဖဲန့ၣ်လီၤဒီး အဝဲဒၣ်ဒီး ကၠီဘူၣ်န့ၣ်ထုးအီၣ်ကျိကခးဝဲသီခါန့ၣ် ခးဝဲတထီၣ်, ခးဝဲတထီၣ်ဘၣ်ဘျီ, ပှၤခးဝဲလၢာ်လိၤခးဝဲတထီၣ်ဘၣ်နီၤ, ဖဲန့ၣ်ဘျီ ကၠီဘူၣ်ထုးထီၣ်အပၢ်ကျိဒီး ခးတထီၣ်ဘၣ်, ခးတခိၣ်ခိၣ်တထီၣ်ဘၣ်, ခးတထံထံတထီၣ်ဘၣ်, ဖဲလီၤဒီးသီခါန့ၣ် ပှၤဂံၢ်ထီၣ်တၢ်လီၤနီၤ သီခါန့ၣ် ကဲသိးမၤဝဲဒၣ်ကၠီဘူၣ်ယါပှၤ ဝဲမၤထံၣ်အကျိခိၣ် အကျိခိၣ်လီၤက့ၣ်ဒီး ဖဲန့ၣ်လီၤ အဝဲထုးဝဲတၢ်အူတၢ်ပီးလီၤဘၣ်ဒိဝဲဒၣ်ကၠီဘူၣ်န့ၣ်, ပှၤကၠီဘူၣ်တဲလီၤ ပှၤသီခါဧၢ မၤယၤန့ၣ်တဂ့ၤဘၣ်လဲၣ်နီၤ, ပတဆိကမိၣ်လၢနကအၢကသီကဘၣ်, တဲဝဲဒၣ် ပှၤညီလၢတဒိကနၣ်တၢ်ဘၣ် ပှၤညီလၢပတဲတန့ၢ်န့ၣ် ဘၣ်မၤဒ်လီၤပှၤ, ပှၤဝဲမၤဝဲကၠိဖိန့ၣ် မၢ်နွဲဒီးအဝဲကၠီဘူၣ်န့ၣ် ဘၣ်ဒိဒ်န့ၣ် ပှ့ၤကိးပသူကိးပတြီနီၤ ဖဲန့ၣ်လီၤဒီး ပှၤတဲဝဲဒၣ်အံၤ သုသ့ၣ်ညါယတၢ်သ့တၢ်ဘၣ်လံဧါအံၤ, ယတၢ်ကူၣ်ဘၣ်ကူၣ်သ့သ့ၣ်မတၤသုထံၣ်လံဧါအံၤ, မ့ၢ်တကၠိဖိန့ၣ် ဝဲအိၣ်ဒီးပှၤသီခါဝဲန့ၣ် မၤဘၣ်ဝဲညါန့ၣ် ကဲထီၣ်ဝဲသူၣ်ခုသးခုတမံၤဝဲအံၤ, တကၠိဖိန့ၣ် ဘၣ်ဒီးတၢ်ထံတၢ်တီကွၢ်တမုာ်က့ဘၣ်ဝဲဒီး တၢ်ထံတၢ်တီကွၢ်ဝဲတမုာ်ဘၣ်ဘျီ, အိၣ်တကၠိဖိဟဲပၢၢ်လၢ သီခါဖးဒိၣ်ဖးပှၢ်ဒီးပာ်ခိၣ်သၣ်ဃ့ အဝဲကျိတိၢ်ဟဲကးဒီးတၢ်ဘီဃးသံတဘ့ၣ်နီၤ, ဘျီဒီးဟဲဝဲဒၣ်သးပှၢ်လီၤဒီးဟဲဖျိဆိကိၣ်ဆိကိၣ်, ပှၤဝဲဟဲဘျီ ကဲသိးဝဲဖျါထီၣ်တဘျီဃီန့ၣ် တၢ်ဟဲကပီၤလီၤညါန့ၣ် အိၣ်ညါကပီၤမီၢ်လါကဝီၤနီၤ, ပှၤဖဲန့ၣ် ကၠီဘူၣ်ဒီးမၢ်နွဲကွၢ်ထံၣ်န့ၣ် ပှၤကွၢ်မဲာ်ဆဲးလီၤ မဲာ်သၣ်ချံကွၢ်တဘူၣ်ဒီးနီၤ, ဘၣ်ဆၣ်သနာ်က့အီၤဒီး မ့မ့ၢ်လၢ သီခါအဝဲတပၢ်ဟီဒုးကွၢ်ဆူမဲာ်တဲ သီခါဖးဒိၣ်တဲဝဲဒၣ်, နကဟဲမၤတံာ်တာ် နကဟဲမၤဟးဂီၤတၢ်ရဲၣ်တၢ်ကျဲၤယါလဲၣ်နၤတဲဝဲဒၣ်. ဒီးအဝဲတဲဝဲဒၣ်တၢ်လၢပအိၣ်ဒူလၢခိၣ်အံၤန့ၣ် သီခါန့ၣ်ဘၣ်မၤသီခါတၢ်မၤလီၤနီၤ. အဃိဒီးပှၤလၢအမ့ၢ်ဂိၤခးလီၤအတၢ်ကမၣ်သ့ၣ်မ့ၢ်ဂ့ၤ, ပှၤလၢအမ့ၢ်အၢၣ်လီၤအီလီၤအတၢ်တရူးတၢ်ကမၣ်သ့ၣ်မ့ၢ်ဂ့ၤ ပဘၣ်ပျၢ်အီၤဒီး ပဘၣ်ဆှၢအီၤ ပဘၣ်ဒုးနဲၣ်န့ၢ်အီၤကျဲမး, ပမၤကတသ့ဘၣ်နီၤ. အဝဲတဲဒၣ်ပှၤတစဲး ယတဲအီၤဒီးအဝဲတနာ်ဘၣ်နီၤ. အခိၣ်ဃိန့ၣ်ဒီး အဲၣ်ဒိးမၤဆၢက့ၤယၤဒီး ယအဲၣ်ဒိးပျးက့ၤယတၢ်သ့တၢ်ဘၣ်ယၤန့ၣ်လီၤမး. နီၢ်နီၢ်န့ၣ်တကြၢးပျးယၤန့ၣ်ဘၣ်, သီခါဖးဒိၣ်တဲအီၤ. ဖဲနီၢ်ဒီးအဝဲတက့ၢ်နးသီခါဖးဒိၣ် ဝဲကထုးအီၣ်တၢ်အူတၢ်ပီသ့ၣ်မတၤ, အဝဲကမၤသီခါ သီခါဖးဒိၣ်လၢဒ်ပၢ်ဒုးတမၤတၢ်နီတမံၤမံၤဘၣ်နီၤ. ဘျီဒီး ဘၣ်ဆၣ်သနာ်က့ ဝဲရိးထီၣ်ဝဲကစၢ်ကျီတၢ်ကလုၢ်ကထါန့ၣ်, အဝဲရိးထီၣ်ကစၢ်ကျီတၢ်ကလုၢ်ကထါလီၤ တၢ်တမၤအီၤနီတမံၤမံၤ, တၢ်တဘၣ်အီၤနီတမံၤမံၤ, တၢ်တၢ်လၢအဟဲသ့ၣ်တဖၣ်န့ၣ် က့ၤကဒါဝဲလၢသီခါတၢ်အူတၢ်ပီတဂၤန့ၣ် အိၣ်ခဲလၢာ်, တကၠိဖိသီခါတၢ် သီခါလၢအဃုတၢ်အူတၢ်ပီတပၤန့ၣ် ဘၣ်ဒိဘၣ်ထံးလီၤ လီၤထံးခံလီၤန့ၣ်, အိၣ် လီၤဃံၤလီၤန့ၣ် ကွၢ်အိၣ်ညါသုတဖံးနီၤ. ဖဲတကၠိဖိလီၤန့ၣ် ကဲသိးလၢ သ့သ့ဘၣ်ဘၣ်က့ၤနီၤ. တၢ်န့ၣ်သီခါဝဲတပၤန့ၣ် တမၤန့ၣ်အိၣ်ဒီး အဝဲရိးထီၣ်ဝဲဒၣ် သီခါ အဝဲကဲဒီးကစၢ်ကျီကလုၢ်ကထါန့ၣ်, ကၠိဖိလီၤသီခါလၢအအၢသီတပၤန့ၣ်လီၤဒီး ဃုတၢ်အူတၢ်ပီ လၢတဂ့ၤတဝါဘၣ်တပၤန့ၣ်, ကဲသိးအတူၢ်ဘၣ်ဝဲသူၣ်ကူၣ်အူသးကိၢ်ကဲအီၤဒီး ပှၢ်လီၤန့ၣ် အဝဲတူၢ်ဝဲတဘၣ်လီၤဘၣ်လီၤ ယသးတဲလီၤဝဲသံ တုၤလၢအဝဲသံဒ်အိၣ်ညါသူၣ်ပံၣ်သွံတဖံး ဖဲန့ၣ်ဘျီဒီး သီခါ ပှၢ်တပၤန့ၣ်ဘျီဒီး တၢ်အဂ့ၤတပၤန့ၣ်မး ဘျီဒီး အဝဲတဲဘၣ်က့ၤဝဲဒၣ်မၢ်နွဲၣ်ဒီး အဝဲကၠီဘူၣ်န့ၣ် တဲဒၣ်က့ၤ တကးမုၢ်တကးခွါသ့ၣ် သုတၢ်ဂ့ၢ်တၢ်ကျိၤဒုးဝံၤဝဲလံ အခိၣ်ဃိန့ၣ် ခဲအံၤဒီးတဂၤလၢသုလီၢ်သုကျဲဒီး က့ၤက့ၤအဝဲအံၤကဲ ယကဒုးနဲၣ်နၤကျဲဖဲအံၤတကးဖိ နက့ၤကျဲဖဲဖဲအံၤန့ၣ် တုၤဝဲလၢနသဝီလီၤ. မ့မ့ၢ်လၢ အဝဲ မၢ်နွဲၣ်ဒုး ခီဖျိလၢသီခါအၢသီတပၤအတၢ်အူတၢ်ပီအဃိန့ၣ်ဒီး အဝဲကက့ၤကဲထီၣ်ပှၤကညီဒုးတညီလၢၤဘၣ်. အဃိဘၣ်ဆၣ်သနာ်က့ဒီး အဝဲကဘၣ်ခိးဝဲဒၣ်ပှၢ်တဘ့ၣ်န့ၣ်လီၤ. အဝဲခိးဝဲဒၣ်ပှၢ်တဘ့ၣ်န့ၣ် အဝဲကဲထီၣ်ဝဲပှၤလၢအဂ့ၤက့လီၤ. ဘၣ်ဆၣ်သနာ်က့ဒီး အဝဲက့ၤဝဲလၢအကစၢ်အကျံကစၢ်ကျီလဲၤက့ၤဝဲတဂၤလၢအကျိၤအကျဲန့ၣ်လီၤ. ဖဲန့ၣ်ဘျီဒီး ကၠီဘူၣ်န့ၣ်န့ၢ်ဘၣ်ဝဲဒၣ်တၢ်လဲၤခီဖျိ ဖးဒိၣ်တခါဒီး အဝဲ ဟဲက့ၤတဲပၠးက့ၤဒူဖိသဝီဖိသ့ၣ်မတၤ ဟဲက့ၤတုၤက့ၤလၢဒူသဝီလီၤဒီး လီၢ်ခံန့ၣ်ဒုး အဝဲတ ဘၣ်ဃးတၢ်ဃုအီၣ်ဃးအီၣ်ဒီး အဝဲတမၤလၢၤဘၣ်. အဝဲအိၣ်ဖဲန့ၣ် အဝဲမၤအီၣ်က့ၤတၢ်သူၣ်အီၣ်ဖျးအီၣ်သ့ၣ်မတၤမ့ၢ်ဂ့ၤ, မ့ၢ်ဃုအီၣ်ဃးအီၣ်ဒီးမၤဖဲအဘံၣ်အဘိးလီၤ. ကဲသိးမီၤဆိကလဲၤလၢတၢ်လီၢ်အယံၤဒီး အဝဲတဟးလၢၤဘၣ်နီၤ တဂၤပှၤဒီး ခိၣ်ဃိန့ၣ်ဒီး အဝဲန့ၢ်ဘၣ်ဝဲတၢ်လဲၤခီဖျိယံၤ ဒီးအဝဲတဲပၠးက့ၤဝဲ နီၤလီၤခီလီၤလၢတတီတတီလီၤဒီး ယဲဃီဒီးယလဲၤထံၣ်အီၤသးဒီး မုၢ်ဂၤအိၣ်တဂၤဒီးတဲပၠးယၤယၤန့ၣ်ဒီး ဖဲအဝဲတဲပၠးဝဲဘၣ်တဲဝဲဖိဒိၣ် မ့ၢ်ပှၤမ့ၢ်တဲပၠးလၢကၠီမုၢ်ဒုဒု ကနၣ် တဲဝဲဒၣ်နကနၣ်မုာ်နီၤ, မုၢ်ဂၤဒုတနီၣ်ဘၣ်တလၢာ်လၢၤဘၣ် လၢပှၤကစၢ်တဲဝဲခိၣ်တိၢ်ဒုကနၣ် တဲဝဲဒၣ် ပှၤလၢ အဝဲ အိၣ်ဘံၣ်အိၣ်ဘိးဘၣ်ဒီးအီၤတကၠိၢ်န့ၣ်လီၤဒီး ပဝဲဒၣ်ပှၤတဲပၠးက့ၤပှၤတတီတတီလီၤဒီး ပတဆူလီၤခိၣ်နူာ်ပူၤအါအါဘၣ်လီၤဒီး အဝဲ ခဲအံၤ ဒ်သိးပသ့ၣ်နီၣ်တနီၤလီၤတဲပၠးက့ၤနၤယၤန့ၣ်လီၤမ့ၢ်နီၤ, တဲမုၢ်ဂၤ ဖါတံၢ်တဲပၠးထဲဒုး ပှၤကဲထီၣ်ယတၢ်ဖးဒိၣ်ညါ, ခိၣ်ဃိန့ၣ်ဒီး ပမ့ၢ်ကဲန့ၣ်တၢ်ခိၣ်တၢ်နၢ်မ့ၢ်ဂ့ၤ ပမ့ၢ်မၤ ပမ့ၢ်ပာ်သး ပကမၤတၢ်တထူကလုၢ်ယွၤကထါသ့ၣ်မ့ၢ်ဂ့ၤဒီး အဝဲပကမၤအီၤလၢအဘၣ်လိာ်သးဒီး ထူပာ်လီၤယွၤပာ်လီၤဝဲမ့ၢ်နီၤ, အဃိန့ၣ် ယဲဒုးယဒိးန့ၢ်ဘၣ်တၢ်မၤလိအဝဲန့ၣ်လီၤ. ပူဖိခဲလၢာ်လၢယတဲန့ၣ်လၢယဂီၢ်န့ၣ် ကဲဝဲတၢ်မၤလိလီၤ. ဒီပုၢ်ဒီဝဲၢ်သ့ၣ် မ့ၢ်လၢသုဂီၢ်န့ၣ် ကကဲတၢ်တဲမုာ်နၢ်ယတသ့ၣ်ညါဘၣ်, မ့ၢ်လၢယဂီၢ်ဒီးကဲဝဲဒၣ် တၢ်တဲတခါလၢအဟ့ၣ်အတၢ်သိၣ်လိလီၤ. အခိၣ်ဃိန့ၣ်ဒီး အဝဲ သီခါလၢမၤဝဲဒၣ် အဝဲ အကစၢ်တၢ်မၤလၢအကျိၤဘၣ်ကျဲဘၣ်တစဲးန့ၣ်ဒီး တၢ်ကီတၢ်ခဲတအိၣ်ယဲၢ်ဘၣ်, ဒီးလၢအမၤဝဲလၢ တဘၣ်လိာ်သးဘၣ်စဲးဒီး မၤအီၣ်က့ၤဟုဖၢဆၣ်တစဲးန့ၣ်ဒုး တၢ်ကီတၢ်ခဲတတုၤအိၣ်အီၤက့ၤဒံးဧါ. အခိၣ်ဃိန့ၣ်ဒီး တမ့ၢ်ယတဲဆါတၢ်မ့ၢ်တမ့ၢ်ဘၣ်နီၤ ပှၤဒိကနၣ်တၢ်ဖိကိးဂၤဒဲး, မ့ၢ်ဝဲဒၣ်ယတဲပၠးဝဲဒၣ်တစဲးတမှဲၤကဲသိးလၢ ပမ့ၢ်မၤဝဲဒၣ်တၢ်လၢသူၣ်လၢသးဒီးမၤအီၤလၢသူၣ်လၢသးတကပၤလီၤတံၢ်လီၤဆဲး, ပမ့ၢ်မၤဝဲလၢနီၢ်ခိတပၤဒီးမၤလၢနီၢ်ခိလၢအီၣ်ဘၣ်အီဘၣ် ကန့ၣ်မ့ၢ် အခိၣ်ဃိန့ၣ်ဒီး တၢ်ခဲလၢာ်န့ၣ် ကအိၣ်ဝဲဒၣ်ဒီးအတၢ်သိၣ်တၢ်သီလၢကအိၣ်ဝဲက့ၤနီၤ. အခိၣ်ဃိန့ၣ် ပအိၣ်မူလီၢ်ခိၣ်ချၢတဃၣ်လီၤ. အခိၣ်ဃိန့ၣ်ဒီး လၢအဝဲကပၤဒီး ပှၤတက့ၤပိာ်ပခံနီတဂၤဘၣ်, ပှၤတက့ၤတူၢ်ပိာ်ပခံနီတဂၤဘၣ်. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ အဝဲန့ၣ် ဒ်ယဒိးန့ၢ်ဘၣ်တၢ်သိၣ်လိသိးယနီၤလီၤခီလီၤဖဲလီၤ. မ့ၢ်ကမၣ်ဒီး တၢၢ်ကွံာ် မ့ၢ်ဘၣ်ဒီးဟံးန့ၢ် ဝံသးစူၤယၤ ဒီးဒ်လဲၣ်ဂ့ၤဒ်လီၢ် မ်ကစၢ်ယွၤဆိၣ်ဂ့ၤက့ၤ အဝဲ တမုၢ်တကိး မုၢ်ဂၢ်ဖါတံၢ် ပုၢ်ဝဲၢ်နီၢ်ကၠီကိးဒ်နီၢ်ဒီး ဒိကနၣ်န့ၣ်တက့ၢ်. တၢ်ဘျုး.